ကစၢ်ခရံာ်သးဘိ လၢအိၣ်ဒီးတၢ်အၢၣ်လီၤအီလီၤ လၢဖိလံၤလၢတဆီတလဲဘၣ်နီတထံၣ် လၢဟီၣ်ခိၣ်လၢဆီတလဲအသးအပူၤအံၤန့ၣ် မ့ၢ်ဒၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ်. အဃိန့ၣ် တနံၤအံၤ မ်ခရံာ်တၢ်ဃူတၢ်ဖိး အိၣ်ဒီးပဝဲကစၢ်ဖိမိၢ်ပှၢ်ကိးဂၤဒဲးလၢအိၣ်လၢကစၢ်အဂီၢ်ပူၤကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုးဒိၣ်မးလၢတနံၤအံၤပအိၣ်လၢ ကစၢ်အမဲာ်ညါ, ဒီးတဟါညါအံၤန့ၣ် တၢ်ဂ့ၢ်လၢပကမၤလိသကိးန့ၣ် ပသရၣ်မုၣ်တဲဘၣ်ဖးလံာ်စီဆှံမနုၤလဲၣ်, ယတဲတဘၣ်ဖးတဂ့ၤ, နမ့ၢ်ဖးအီၤသ့ၣ်ညါလီၤန့ၣ်, အဃိန့ၣ် တဟါညါအံၤန့ၣ် ပကမၤသကိးတၢ်ဂ့ၢ်တနီၤနီၤလၢ ဒ်သိး အယံာ်အမူးအဖိသုတဖျါ အဂီၢ်ဒီး တဟါညါအံၤပအဲၣ်ဒိးမၤလိဝဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. တနံၤညါအံၤအဆိကတၢၢ် တၢ်လၢအဲၣ်ဒိးသံကွၢ် သုတဲခဲလၢာ်ဘၣ်လီၤ. တမ့ၢ်ကကမၣ်နီတခါဘၣ်. ဘၣ်ဆၣ်ဒ်တၢ်မၤလိကစၢ်အကလုၢ်ကထါအသိးဒီး လၢကစၢ်ယွၤကတဲာ်ကတီၤဃာ်န့ၢ်အကလုၢ်ကထါအံၤဒီး ပဝဲသ့ၣ်တဖၣ်ပကလဲၤဝဲဒၣ်န့ၣ်လီၤ. တၢ်လၢတၢ်တအိၣ်တသ့, တၢ်တအိၣ်တသ့ ဘၣ်ဒီးပှၤစူၢ်က့ၤနာ်က့ၤတၢ်န့ၣ် သုကနၣ်ကမ့ၢ်မနုၤတဖၣ်လဲၣ်. တၢ်တအိၣ်တသ့ ပမ့ၢ်တဲလၢကလီၤအကျိာ်စ့ၢ် exemption, exemption for the Christian life. တၢ်လၢတအိၣ်တသ့ဘၣ်ဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် သုကနၣ်ကမ့ၢ်မနုၤတဖၣ်လဲၣ်. ယနၢ်ဟူတသီၣ်ရှဲကွၢ်, လံာ်စီဆှံဘၣ် ကစၢ်အကလုၢ်ကထါ ဒီးသဘောတူခဲလၢာ်လီၤ, တဖျၢၣ်လီၤ. ဒီးတၢ်ဘျုးဒိၣ်မးလၢသုတဲစ့ၢ်ကီးအဃိန့ၣ်လီၤ. ပမ့ၢ်ပှ့ၤတၢ်အပီးအလီ အသီသံၣ်ဘှဲတခါ, အဒိဒ်သိးမၤကပပှဲၤဒၣ် Not Grand Piano တခါအံၤန့ၣ်, တၢ်လၢတအိၣ်တသ့န့ၣ်မ့ၢ်ဒၣ်ခဲလီၤအဘိးလီၤ. တၢ်လၢနပှ့ၤတၢ်အသီတခါအံၤန့ၣ် ခဲလီၤအဘိး လၢနဘၣ်မၤဒ်လဲၣ်, အဝဲန့ၣ်နဘၣ်ဟးဆှဲးအီၤတၢ်မနုၤလဲၣ်, ဒီးနဒ့အီၤသ့ဒ်လဲၣ်န့ၣ် အိၣ်ပှဲၤပှဲၤလၢခဲလီၤတဘ့ၣ်န့ၣ်အပူၤန့ၣ်လီၤ. အဃိဖဲယဆံးဒံးတစဲးခါန့ၣ် ယသ့ၣ်နီၣ်အတံၤတဂၤဟဲက့ၤလၢ နိုင်ငံခြား အဝဲဟဲက့ၤစိာ်ဝဲဒၣ် iPad တဖျၢၣ်ဖးဒိၣ်ကံ, ဟဲက့ၤစိာ်ဝဲဒၣ် iPad တဖျၢၣ်ဖးဒိၣ်ကံလီၤ တဲဒၣ် အအံၤ ယဟဲက့ၤစိာ်လၢ နိုင်ငံခြား, ဒီး နိုင်ငံခြား ပစ္စည်းဒုဒၣ် ဝဲဒုဒၣ် ပကဲန့ၣ် ဘၣ်ဆၣ် လီၤကမၢကမၣ် iPad တဖျၢၣ်အံၤ ပဘၣ်အိးထီၣ်ဒ်လဲၣ် မတၤမၤအိးထီၣ်တဘၣ်. နမ့ၢ်ထိလီၤပျၢ်ပီး ဒီးန join ဒၣ်ဒီးအ speaker န့ၣ် တီၢ်လီၤ drive အဘံလီၤ. အဘျီပသ့ၣ်ကွၢ်အတံၤ, နပစ္စည်းတခါအံၤဒုး grandstand လီၤ. နာ်က့ ပှၤသူအီၤလၢတၢ်မနုၤလဲၣ်, အဝဲဒ့တၢ်မၤတဘၣ်န့ၣ်, ဘျီတဲဒၣ်တၢ်ထံၣ်သးလၢတၢ်အိၣ်ဖှိၣ်ပူၤန့ၣ် ပှၤမ့ၢ်ဒ့တၢ်န့ၣ် တၢ်ဒံးစါပာ်ဧါ, အဃိသတးတချံးဟဲက့ၤန့ၣ် ဒ်သိး သုကဒ့ဘၣ်တၢ်လၢအဆ့မံၤမံၤအဂီၢ်န့ၣ်, တၢ်ဟဲက့ၤပှ့ၤဒီးအတၢ်ဒ်သိးစ့ၢ်ကီး, နာ်က့အအီစ့ၢ်ယၤကံ, အဝဲဟဲက့ၤပှ့ၤဝဲဒၣ်န့ၣ် တဟဲက့ၤစိာ်ဒီး catalog, ဘၣ်မနုၤလဲၣ် မ့ၢ်အိၣ်ဒီးအဘိဒီး မ့ၢ်အိၣ်ဒီးကဖးဒိၣ်ကံစ့ၢ်ဒီး ဟဲက့ၤပၢနုာ်လၢ plastic အံၤပူၤဒီးဟဲက့ၤစိာ်, အဘျီမတၤမၤအိးထီၣ်တဘၣ် လၢခံဘၣ်လဲၤဆှၢလၢဝ့ၢ်တကူၣ်လၢပှၤဒ့န့ၢ်ယၤတၢ်တကျါန့ၣ်, တဲဝဲတၢ်ခါအံၤန့ၣ် မ့ၢ်ဝဲဒၣ်ပှၤဒိဝဲဒၣ် dry ပစ္စည်းအအိၣ်, ဝဲပဆိကမိၣ်သးလၢလ့ၣ်ပစ္စည်းဖးထီထီၣ်ပသ့ၣ်လ့ၣ်ဒ့တဘီတသီၣ်အဃိ ဒ့တဘီသီၣ် dry ဒ့တဘီသီၣ် dry, အဃိန့ၣ်ယမၤလိန့ၢ်တၢ် တနံၤညါအံၤပဝဲသ့ၣ်တဖၣ် တၢ်လၢတၢ်အပီးအလီန့ၣ် နပှ့ၤအသီအခါမး catalog ပာ်လီၤကွၢ်, မၤစၢ်နမ့ၢ်တသ့ဃာ်အီၤန့ၣ် ဟါမၢ်သ့, ဟါမၢ်သ့, ဘျီန့ၣ် catalog မ့ၢ်ဟါမၢ်ဘျီန့ၣ် ပစ္စည်းတခါအံၤအကလိၤမ့ၢ်ဟးဂီၤဖျဲးဖျဲး တၢ်ဖိတၢ်လံၤတခါအံၤန့ၣ် နမ့ၢ်အဲၣ်ဒိးသူအီၤတခါဖျဲးဖျဲးန့ၣ် နဃုက့ၤအီၤမ့ၢ်တဘၣ်န့ၣ်ကီ အဃိတနံၤညါအံၤ တၢ်ဆိကမိၣ်ဒီးကစၢ်အကလုၢ်ကထါနဲၣ်ယၤကျဲ ယဟဲက့ၤ လၢမုၢ်ပိာ်မုၣ်ကြၢးဘါယွၤဝံၤဘျီယဟဲက့ၤ, တၢ်ဟဲနုာ်လီၤလၢယပူၤတခါ တၢ်မနုၤအရ့ဒိၣ်ကတၢၢ် လၢပှၤခရံာ်ဖိအတၢ်အိၣ်မူပူၤလဲၣ်. ဒီးယထံၣ် ယဲဒၣ် ကစၢ်အကလုၢ်ကထါတခါအံၤလၢ ဒုးနၢ်ပၢၢ်က့ၤယၤ တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လီၤဂာ်လၢကဲတလီၤဟါမၢ်နၤ, ဘၣ်အိၣ်မူဒ်လဲၣ်, အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဒီးကဘၣ်လဲၤတၢ်ဆူညါဒ်လဲၣ်, တၢ်မုၢ်လၢ်တအိၣ်, မၤသးဒ်ဒီးတၢ်မနုၤလဲၣ်, ပဝဲသ့ၣ်တဖၣ် ပကဘၣ်လဲၤတၢ်ဒ်လဲၣ်. ပလဲၤတဘၣ်ဘၣ်အဃိန့ၣ် တနံၤညါအံၤန့ၣ် ပကမၤလိသကိးကစၢ်အကလုၢ်ကထါ လၢကစၢ်အနဲၣ်ပှၤကျဲလိၤလိၤ ဒီးတဟါညါအံၤဒ်ပကမၤလီၤတံၢ်က့ၤပသး အါတက့ၢ်န့ၣ် ဖဲမၤလိကစၢ်ကလုၢ်ကထါအံၤဒီးက့ၤထီၣ်ခီၣ်တပျၢ်ဒီးဟါမၢ်အဖှဲး, တဟါညါအံၤဒ်ပတမၤလၢၤဒ်န့ၣ် ပကပျီက့ၤဝဲဒၣ် ပတၢ်မ့ၢ်တၢ် ဆူမ့ၢ်ဒၣ်တၢ်အိၣ်မူထွဲကစၢ်အကလုၢ်ကထါန့ၣ်တက့ၢ်. တၢ်ဂ့ၢ်တၢတခါ လၢတဟါညါအံၤတၢ်တအိၣ်တသ့ ဘၣ်ဒီးပှၤစူၢ်က့ၤနာ်က့ၤတၢ်န့ၣ် ပကဖးသကိး လံာ်အၤမိၣ် အဆၢဖးဒိၣ် 5 အဆၢဖိ 4 ပမ့ၢ်ထံၣ်ဒီး ပကခိးလီၤပသးခဲလၢာ်ခဲဆ့, ပမၤညီဒူၣ်မးဒူၣ် ဃူဃူဖိးဖိး, အဂ့ၢ်ဒ်လဲၣ် တဘျီပဖးဝံၤဝဲတနီၤဃုတဘၣ်ဒံး, အၤမိၣ် အဆၢဖးဒိၣ် 5 အဆၢဖိ 4 ဒီးပကအိးထီၣ်ဃာ်အီၤဒ်န့ၣ်တစိၤ အဂ့ၢ်ဒ်လဲၣ် တၢ်ဘၣ်ထွဲအိၣ်ဝဲဒၣ်ဖဲန့ၣ် တဘျုးဆၢတဘျုးထံၣ်လီၤ. ကဲ, ပမ့ၢ်ထံၣ်န့ၣ် တၢ်တအိၣ်တသ့ဘၣ် လၢပကမူအီၤ ဒီးပှၤစူၢ်က့ၤနာ်က့ၤတၢ်တဂၤန့ၣ် ကစၢ်ယွၤအကလုၢ်ကထါ သိၣ်လိပဝဲသ့ၣ်တဖၣ်ဒ်လဲၣ်. 5 ဆၢဖိ 4 ready လံဧါ, စဲးလံကဲ တၢ ခံ သၢ, အဂ့ၢ်ဒ်အံၤ, ယွၤစံးလၢ အံၣ်စရ့လးအပှၤဟံၣ်ဖိဒ်အံၤ, ဃုယၤတက့ၢ်, ဒီးသုကမူလီၤ. ပကဆဲးဖးတုၤလၢဃုတဲဒၣ်ဒ်လဲၣ်, ဒီးဃုဘ့ၤသ့လးတဂ့ၤ, ဒီးလဲၤနုာ်လၢကံလကၤလးတဂ့ၤ, ဒီးလဲၤခီဂာ်ဘ့ၣ်ၡဘၤတဂ့ၤ. အဂ့ၢ်ဒ်အံၤ, ကံလကၤလးကကဲကုၢ်သပှၢ်တၢၢ်, ဒီးဘ့ၤသ့လးကကဲထီၣ်တၢ်ကလီကလီလီၤ. ဃုယွၤတက့ၢ်, ဒီးသုကမူလီၤ. ကဃ့ၢ်သဖိဘၢၣ်ဖျိဘၣ်ဖုးတၢ်လၢစီၤယိၤသးအဟံၣ်ပူၤ, ဒ်မ့ၣ်အူအသိး, ဒီးအီၣ်ကွံာ်ဝဲ, ဒီးပှၤမၤလီၤပံာ်အီၤတအိၣ်ဘၣ်လၢဘ့ၤသ့လးအပူၤဘၣ်. တၢ်ဂ့ၢ်တၢတခါ လၢတအိၣ်တသ့ဘၣ်, ဒီးပှၤစူၢ်က့ၤနာ်က့ၤတၢ်န့ၣ် မ့ၢ်ဝဲဒၣ် ဃုယွၤတက့ၢ်, see God, တမ့ၢ်ဃုတၢ်လၢအတြီယွၤတၢ်ဆိၣ်ဂ့ၤကျဲဘၣ်, see God, ဃုကစၢ်ယွၤ. အဃိန့ၣ် တနံၤညါအံၤ ဖဲန့ၣ် ဒုးနၢ်ပၢၢ်ပဝဲသ့ၣ်တဖၣ်တဲဒၣ်ဒ်လဲၣ်. တမ့ၢ်ထဲလၢသုဃုကစၢ်ယွၤ လၢသုလဲၤလၢယွၤအတၢ်လုၢ်ဟံၣ်, ဒ်ပှၤအံၣ်စရ့လးဖိသ့ၣ်တဖၣ်မဲာ်ညါမၤဝဲဒၣ်လၢမနုၤလဲၣ်, လဲၤဝဲဒၣ်ဆူတၢ်လီၢ်လၢပကိးတၢ်လၢဘ့ၣ်ၡဘၤ, မ့ၢ်တၢ်မၤလိလံာ်စီဆှံအဃိ ဘ့ၣ်ၡဘၤန့ၣ် မ့ၢ်တၢ်မနုၤလဲၣ်ဒုး ပဝဲသ့ၣ်တဖၣ် ပကဒုးနၢ်ပၢၢ်လိာ်ပသးန့ၣ်လီၤ. တၢ်လၢဘ့ၣ်ၡဘၤန့ၣ် ပမ့ၢ်ကွၢ်ဝဲဒၣ်လၢစီၤအၤဘြၤဟၣ်အစိၤန့ၣ် တၢ်ကတိၤတခါအံၤပနၢ်ဟူဘူးဝဲဒၣ် ဖဲ 1 မိၤၡ့ 21 န့ၣ် ပကထံၣ်ဘၣ်ဒၣ် ပှၤလၢအမ့ၢ်ဒၣ်စီၤအၤဘြၤဟၣ် ဒီးပကထံၣ်ဘၣ်ဒၣ် စီၤပၤလၢအမ့ၢ်ဒၣ်စီၤအဘံမ့လ့း အဝဲသ့ၣ်တဖၣ်န့ၣ် မၤသကိးဝဲဒၣ်တၢ်အၢၣ်လီၤ ခီဖျိလၢစီၤအဘံမ့လ့း အဝဲဒၣ်မ့ၢ်ဝဲဒၣ် ထံကီၢ်အဝဲန့ၣ်အစီၤပၤ ဒီးထံၣ်ဝဲဒၣ်လၢတၢ်မနုၤလဲၣ်န့ၣ် ပကဖးကွၢ်စဲအဆၢဖိ 22 ဖိတစဲး, 21 အဆၢဖိ 22 န့ၣ် စီၤအဘံမ့လ့းထံၣ်ဝဲဒၣ် စီၤအၤဘြၤဟၣ်ဒ်လဲၣ်, တနံၤအံၤပှၤထံၣ်ပှၤဒ်လဲၣ်, တၢ်ခိၣ်တၢ်နၢ်ထံၣ်ပှၤဒ်လဲၣ်, စီၤအဘံမ့လ့းထံၣ်ဝဲဒၣ်စီၤအၤဘြၤ, အဖံခါတမ့ၢ်ပှၤအလၢပှဲၤဘၣ်ဒီး ဟးထီၣ်ဝဲဒၣ် ဒ်သိးနၤယၤလီၤ, တၢ်မနုၤမးတပာ်ဘၣ်. ဘၣ်ဆၣ် 22 န့ၣ် သးပှၢ်တဲလဲၣ် တၢ်မၤအသးလၢအဆၢကတီၢ်ဖဲန့ၣ် စီၤအဘံမ့လ့း ဒီးအပှၤသုးမုၢ်အခိၣ် စီၤဖံကိလး စံးဘၣ်စီၤအၤဘြၤဟၣ် ဒီးစံးဝဲဒၣ်, ကယဲၢ်နမၤတၢ်တမံၤလၢ်လၢ်န့ၣ် ယွၤအိၣ်ဒီးနၤလီၤ. အဝဲသ့ၣ်ထံၣ်, အဝဲသ့ၣ်ထံၣ်, စီၤအၤဘြၤ တၢ်မနုၤမးတအိၣ်ဒီးနၤပသ့ၣ်ညါ, အခဲအံၤနအိၣ်ဒၣ်လၢပထံပကီၢ်ပူၤလီၤ, နကဲဒၣ်တၢ်မနုၤလဲၣ်, ပှၤအိၣ်ကဒုဒီးပတဲ, ဘၣ်ဆၣ်တၢ်လီၤဆီတခါ, နၤမ့ၢ် ပထံၣ်လၢနမၤတၢ်တခါဂ့ၤတခါဂ့ၤ ယွၤအိၣ်ဒီးနၤလီၤ. ပမ့ၢ်တဲက့ၤဝဲပနၢ်ပၢၢ်ရှဲ ယွၤ, ဘၣ်ဆၣ်ဆၢကတီၢ်ဖဲန့ၣ် ပှၤမ့ၢ်ကိးယွၤန့ၣ်မ့ၢ် ဖဲလဲၣ်တဂၤလဲၣ် ပှၤနၢ်တပၢၢ်. ဘၣ်မနုၤလဲၣ်ဖဲန့ၣ်အခါန့ၣ် ကစၢ်သ့ၣ်တဖၣ်အိၣ်အါမးလီၤ. အဃိန့ၣ် ယွၤလၢအဝဲသ့ၣ်စံးဝဲအံၤန့ၣ် မ့ၢ်မတၤလဲၣ်န့ၣ် ဖဲန့ၣ်ပကကွၢ်သကိး ဖဲအဆၢဖိ 33 န့ၣ် ပမ့ၢ်ကွၢ်ဖဲ 1 မိၤၡ့အဆၢဖးဒိၣ် ပကထံၣ်ဘၣ်ဖဲ 21 အဆၢဖိ 31 တုၤလၢ 33 န့ၣ်ဖျါ. ဘၣ်ဆၣ်ပကဖးလၢအဆၢဖိ 33 စီၤအၤဘြၤဟၣ်ယုၢ်ဝဲဒၣ် ဘ့ၣ်ၡဘၤအခီပညီန့ၣ်တၢ်မနုၤလဲၣ်န့ၣ် 33 န့ၣ်တဲလဲၣ် ဒီးစီၤအၤဘြၤဟၣ်သူးသ့ၣ်တဖု လၢဘ့ၣ်ၡဘၤအပူၤ, ဒီးကိးထီၣ်ဖဲန့ၣ်လၢယွၤအမံၤ ကစၢ်အထူအယိာ်လီၤ. အဝဲသ့ၣ်ကိးဝဲဒၣ်ကစၢ်ယွၤအမံၤ လၢအဝဲသ့ၣ်နၢ်ပၢၢ်ဝဲဒၣ်န့ၣ်မ့ၢ်ဒၣ် eternal ကစၢ်အထူအယိာ် လၢမ့ၢ်ဒၣ် ကစၢ်လၢ everlasting ကစၢ်လၢမ့ၢ်ဒၣ်တၢ်အထူအယိာ်အိၣ်ထူအိၣ်ရ့ၣ် လၢဟးဂီၤတသ့ဘၣ် လၢစိၤဆၢကတီၢ်ကိးကတီၢ်ဒဲး မ့ၢ်ကစၢ်လၢအိၣ်ထူအိၣ်ယိာ်လီၤ. အဃိန့ၣ် စီၤအၤဘြၤဟၣ်ယုၢ်ဝဲဒၣ်ဘ့ၣ်ၡဘၤ လၢအဝဲဒၣ်မၤတၢ်အၢၣ်လီၤဒီးစီၤအဘံၤမ့လ့း ဖဲအဝဲခူၣ်ဝဲဒၣ်ထံပူၤ ဒီးထံဟဲထီၣ်ဝဲဒၣ်န့ၣ် တၢ်လီၢ်တခါအံၤန့ၣ် အဝဲသ့ၣ်မၤတၢ်အၢၣ်လီၤဒ်သိး ပသုတမၤလီၤဖးပသးတဂ့ၤ, ပကမၤသကိးတၢ် အဂ့ၢ်ဒ်လဲၣ်, ယွၤအိၣ်ဒီးနၤအဃိသတး ပဆၢအိၣ်ဒီးနၤ, တနံၤညါကဘၣ်မ့ၢ်ဝဲဒၣ်ဒ်န့ၣ် ဝဲမတၤဘၣ်တအဲၣ်ဒိးပာ်ဖှိၣ်ဝံၤတခါတၢ်နာ်, ပကိးလီၤပသးလၢကစၢ်ယွၤအိၣ်ဒီးပှၤ, ပကိးလီၤပသးလၢ Emmanuel, ပကိးလီၤပသးလၢ Ebenezer အဖိ ဘၣ်ဆၣ်မတၤမၤမ့ၢ်တအဲၣ်ဒိးမၤသကိးတၢ်ဒီးပှၤဒ်ပတၢ်ခါအံၤ, တမ့ၢ်ဒံးဘၣ်. မ့ၢ်စီၤအၤဘြၤဟၣ်ဒ်ဘၣ်မလဲၣ်, အဝဲဒၣ် ဘ့ၣ်ၡဘၤ, ယွၤတၢ်အထူအယိာ်ကစၢ်အံၤ အိၣ်ဒီးပှၤလီၤ. အဃိန့ၣ် ဖဲပမ့ၢ်ကိးဘ့ၣ်ၡဘၤန့ၣ် ပသ့ၣ်ညါဒၣ်ကစၢ်အထူအယိာ်လီၤ. အလၢစီၤအၤဘြၤဟၣ်အစိၤ ဖဲန့ၣ်န့ၣ် ပကကွၢ်ကဒီး လၢအဖိခွါလၢအမ့ၢ်စီၤအံၤစဲးအစိၤန့ၣ် ပမ့ၢ်ကွၢ်ဖဲ 26 ဆၢဖိ 23 တုၤလၢ 25 ဖဲန့ၣ်န့ၣ် မ့မ့ၢ်စီၤအံၤစဲးအီၤန့ၣ် အဝဲဒၣ်ဖဲတၢ်ကီတၢ်ခဲဘၣ်အီၤ, ဖဲအလဲၤတုၤလၢတၢ်သၣ်ဝံၤလီၤဒိအလီၢ်ဖဲန့ၣ်န့ၣ် အဝဲဘၣ်မၤတၢ်မနုၤလဲၣ်. ဖဲန့ၣ်သ့ၣ်နီၣ်အီၤ လၢယပၢ်အစိၤန့ၣ် အဝဲအိၣ်ဒီးကစၢ်လၢအသူၣ်တ့ၢ်ဝဲဒၣ် တၢ်လီၢ်လၢအမ့ၢ်ဒၣ် ဘ့ၣ်ၡဘၤအိၣ်တခါအဃိ အဝဲလဲၤစ့ၢ်ကီးလဲၣ်, ဘ့ၣ်ၡဘၤဒီးအဝဲမၤတၢ်မနုၤလဲၣ်န့ၣ် တၢ်လီၢ်လၢဘ့ၣ်ၡဘၤန့ၣ် စီၤအံၤစဲး အဝဲဒၣ်မၤတၢ်မနုၤလဲၣ် 23 တုၤလၢ 25 န့ၣ် အဝဲဒၣ်ပထံၣ်ဝဲဒၣ်လၢတၢ်မနုၤလဲၣ် ခူၣ်ဝဲဒၣ်ထံပူၤနၤဧၢ, ဒီးယွၤလီၣ်ဖျါထီၣ်အသး, ဒီးတၢ်လီၢ်တခါန့ၣ် ထံဟဲထီၣ်ဝဲဒၣ်အဃိန့ၣ် အဝဲနာ်ဝဲဒၣ်လၢ ယွၤအိၣ်ဝဲဒၣ်လၢတၢ်လီၢ်တခါအံၤ မတၤမၤခူၣ်ထံပူၤတန့ၢ်ဘၣ်. ဘၣ်ဆၣ်စီၤအံၤစဲး ခူၣ်ဝဲဒၣ်ထံပူၤန့ၣ်လၢဘ့ၣ်ၡဘၤန့ၣ်လီၤ. ကဲ, အခါလၢစီၤအံၤစဲးအဂီၢ်, မ့မ့ၢ်လၢစီၤယၤကိာ်လၢအမ့ၢ်စီၤအံၣ်စရ့လးအဂီၢ်န့ၣ် ပထံၣ်ဘၣ်ဝဲဒၣ်လၢ 1 မိၤၡ့ 46 ဆၢဖိ 1 န့ၣ် တၢ်မၤအသး ပထံၣ်ဘၣ်ဒၣ်လၢဘ့ၣ်ၡဘၤလၢစီၤအံၣ်စရ့လးလၢပကိးလၢစီၤယၤကိာ်န့ၣ် အဝဲဒၣ်န့ၣ် ပထံၣ်ဘၣ်ဝဲဒၣ်ဖဲလၢပသးဖးကွၢ်တစဲးဖိတဲဝဲဒၣ်ဒ်လဲၣ်. ဒီးစီၤအံၣ်စရ့လး 1 မိၤၡ့ 46 ဆၢဖိ 1 န့ၣ်, ဒီးစီၤအံၣ်စရ့လးဟးထီၣ် ဒီးကယဲၢ်တၢ်အိၣ်ဒီးအီၤ, ဒီးဟဲဆူဘ့ၣ်ၡဘၤဒီးလုၢ်တၢ်လုၢ်တဖၣ်လၢအပၢ်စီၤအံၤစဲးအကစၢ်လီၤ. စီၤစီၤအၤဘြၤဟၣ် လုၢ်ထီၣ်တၢ်လုၢ်ဘှီထီၣ်ဝဲဒၣ်ဘ့ၣ်ၡဘၤ, အဖိခွါစီၤအံၤစဲးအစိၤ တၢ်လီၢ်ဖဲန့ၣ်က့ထံထွါဒီး တုၤလၢစီၤယၤကိာ်အစိၤ စီၤအံၣ်စရ့လးအစိၤန့ၣ် အဝဲဒၣ် ဖဲကဟးထီၣ်ဝဲဒၣ်န့ၣ် အဝဲဒၣ်မၤတ့ၢ်ဝဲဒၣ်တၢ်လုၢ်ဖံးအဃိန့ၣ် ပှၤအံၣ်စရ့လးဖိသ့ၣ်တဖၣ်အယိၤစိဝဲနၤ ပမၤတၢ်တခါဂ့ၤတခါဂ့ၤ ဒ်သိးကလၢထီၣ်ပှဲၤထီၣ်အဂီၢ်န့ၣ် ဘၣ်မနုၤလဲၣ်. ပမ့ၢ်လုၢ်တၢ်မ့ၢ်ဂ့ၤ, ပမ့ၢ်ပာ်တၢ်မ့ၢ်ဂ့ၤ, ပမ့ၢ်ဘါယွၤမ့ၢ်ဂ့ၤ ဘၣ်လဲၤလၢဖဲလဲၣ်, ဘ့ၣ်ၡဘၤမး, မ့တမ့ၢ်ဘ့ၣ်ၡဘၤန့ၣ်ဘၣ်မနုၤလဲၣ်, ကစၢ်ယွၤတတူၢ်လိာ်ဘၣ်. အစွဲတခါအံၤ ဟဲနုာ်လီၤလၢ အဝဲသ့ၣ်အပူၤအဃိန့ၣ် ပကထံၣ်ဘၣ်လၢအဝံအမိၢ် တဲဝဲဒၣ် ဖဲလံာ်စီဆှံတဆၢမ့ၢ်ယီၢ်မးလၢပဝဲသ့ၣ်တဖၣ်ပဂီၢ်လၢတနံၤအံၤ ယကွၢ်နီၢ်ကီၢ်အီၤတပှၢ်ပှၢ်လီၤ. ဘၣ်ဆၣ်တၢ်လၢယနၢ်ပၢၢ်ဒီးယထံၣ်က့ၤအီၤဖဲတဆၢန့ၣ် တလိၣ်လၢသုက့ၤလၢဘ့ၣ်ၡဘၤ, တလိၣ်လၢသုက့ၤလၢဘ့သ့လး, တလိၣ်လၢသုလဲၤဝဲဒၣ်ဆူတၢ်လုၢ်လီၢ်သ့ၣ်တဖၣ်ဘၣ်, အံၣ်စရ့လးသ့ၣ်ဧၢ, တနံၤညါအံၤန့ၣ် တၢ်လၢယအဲၣ်ဒိးဒုးနၢ်ပၢၢ်က့ၤသုန့ၣ် တၢ်လုၢ်နီၢ်နီၢ် လၢအဘၣ်ကစၢ်ယွၤအသးလၢသုကဃုအီၤ, လၢသုကမူအဂီၢ်န့ၣ် ဖဲတဲဝဲဒၣ်ဒ်လဲၣ်. ဖဲန့ၣ် ပကထံၣ်ဘၣ် ယွၤစံးအံၣ်စရ့လးအပှၤဟံၣ်ဖိဒ်အံၤ, ဃု ယၤတက့ၢ် တဘၣ်ဃုတၢ်လီၢ်တဂ့ၤ, တဘၣ်ဃုတၢ်လုၢ်တဂ့ၤ, တဘၣ်ဃုဘိးဘွါ မိၢ်ပၢ်ဖံဖု အသူၣ်ထီၣ်တ့ၢ်တၢ်ဘူၣ်တၢ်ဘါအလီၢ်တဂ့ၤ, ဃုယၤ, အဂ့ၢ်ဒ်လဲၣ် တနံၤအံၤသုကဘၣ်ဃုယၤဒ်လဲၣ်, လၢတၢ်မၤတၢ်တြီကစၢ်ယွၤအတၢ်ဘၣ်သး တၢ်ဒဲးဘး, တၢ်ကမၣ်, လၢတနံၤအံၤပမၤအီၤသ့ၣ်တဖၣ်န့ၣ်အိၣ်ကဒီး, ဒီးတရံးက့ၤနသးဆူကစၢ်ယွၤအအိၣ်, အန့ၣ်မ့ၢ်တၢ်ဃုယွၤနီၢ်နီၢ်လီၤ. တမ့ၢ်လၢနဘၣ်လဲၤလၢဘ့းသ့လး, တမ့ၢ်လၢဘ့ၣ်ၡ့ဘၤ, ဘ့ၣ်ၡ့ဘၤဒ်တအိၣ်ဘၣ်န့ၣ်, ဘ့ၣ်ၡ့ဘၤ, ဆိဒီး တလိၣ်လၢနလဲၤလၢဘၣ်, လိၣ်လၢနကတရံးကွံာ်နခိၣ်လၢမတၤအိၣ်လဲၣ် လၢကစၢ်ယွၤအအိၣ် တၢ်ဃၣ်တရံးကွံာ်သး, လၢတၢ်အၢဒီးတရံးက့ၤသးဆူယွၤအအိၣ်, ကွၢ်ဖဲအမိၢ်လီၤ. 15, အဆၢဖိ 14, 15 န့ၣ်တဲလဲၣ်, အမိၢ် 5, 14, 15 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, ဒ်သိးသုကမူဒီးဃုတၢ်ဂ့ၤတက့ၢ်, ဃုတၢ်အၢတဂ့ၤ, ဒီးဒ်န့ၣ်တၢ်ကမၤအသးလၢ ယွၤတၢ်သုးမုၢ်ဂီၢ်မုၢ်အကစၢ်န့ၣ် ကအိၣ်ဒီးသု, ဒ်သုစံးတၢ်အသိးန့ၣ်လီၤ. ကစၢ်ယွၤကအိၣ်ဒီးသု, စံးဆၢ ဘၣ်ဆၣ် 15 န့ၣ် သိၣ်လိပှၤဒ်လဲၣ်, သးဟ့တၢ်အၢနီၤ, ဟဲက့ၤတရံး ဟဲက့ၤတရံး တနံၤအံၤဘၣ်လံတၢ်အၢတၢ်သီန့ၣ် ဟိး stop ပာ်ကတီၢ်, ပာ်ကတီၢ်ကွံာ်တၢ်အၢလၢပမၤအီၤ ဆိတၢ်အၢမနုၤအိၣ်လဲၣ်, တနံၤအံၤ, ဒီးအဲၣ်တၢ်ဂ့ၤ, ဒီးဒုးအိၣ်ဂၢၢ်ဆိးကျၢၤ, တၢ်စံၣ်ညီၣ်တီလၢပ့းတြီအပူၤတက့ၢ်. ဘၣ်တဘၣ်, ယွၤတၢ်သုးမုၢ်ဂီၢ်မုၢ်ကစၢ်, ကဒုးဘၣ်ဘျုးဘၣ်ဖှိၣ်စီၤယိၤသး, အပှၤလၢအအိၣ်လီၤတဲာ်တဖၣ်လီၤ. အဃိတနံၤအံၤန့ၣ် တၢ်ဃုယွၤနီၢ်နီၢ်န့ၣ် တမ့ၢ်တၢ်လီၢ်ဘၣ်. မ့ၢ်ဝဲဒၣ် အိၣ်ကတီၢ်လၢတနံၤအံၤနတၢ်လူၤဘၣ်နသး ဒီးဃၣ်တရံးက့ၤနသးဆူ ကစၢ်ယွၤအအိၣ်. အဃိန့ၣ် ပကဖးကွၢ်လံာ်စီဆှံတနီၤ လၢကမၤစၢၤဝဲဒၣ်ပဝဲသ့ၣ်တဖၣ်လၢပကဃုယွၤသ့ၣ်တဖၣ်. ထါစံးထီၣ်ပတြၢၤ ယူၢ် 66 အဆၢဖိ 18 တုၤလၢ 19 တုၤလၢ 20 န့ၣ်တဲဒၣ်ဒ်လဲၣ်. ထါစံးထီၣ်ပတြၢၤ 66 အဆၢဖိ 18 တုၤလၢ 20 န့ၣ်တဲလဲၣ်. ပမ့ၢ်ပာ်ကဲတၢ်အၢလၢ မတၤမးအသးကံၢ်ပူၤ တမ့ၢ်ပသးသးကံၢ်ပူၤလဲၣ်. ယသးကံၢ်ပူၤဒီး ယွၤတကနၣ်ဘၣ်ယၤဘၣ်. စီၤတနံၤအံၤ ယွၤကကနၣ်နၤအဂီၢ်န့ၣ်ဘၣ်မနုၤလဲၣ်. နဘၣ်ပာ်တ့ၢ်ကွံာ်တၢ်အၢသ့ၣ်တဖၣ်. မ့မ့ၢ်ယွၤကနၣ်လံဝဲလံ, ဒီးဒိကနၣ်လံယတၢ်ထုကဖၣ်အကလုၢ်လံ. 20 န့ၣ်လဲၣ်, ယွၤလၢအတဃၣ်ဒူချၢအသး လၢမတၤတၢ်ထုကဖၣ်လဲၣ်. ပှၤကိးဂၤဒဲးဘါထုကဖၣ်လီၤ. ဘၣ်ဆၣ်တနံၤအံၤ ပှၤတနီၤဘၣ်မနုၤကစၢ်ဒိကနၣ်တၢ်ထုကဖၣ်လဲၣ်. မ့ၢ်လၢသးအပူၤန့ၣ်တၢ်မနုၤအိၣ်လဲၣ်. တၢ်အၢတၢ်သီ လၢအတြီယွၤအတၢ်ဆိၣ်ဂ့ၤအကျဲလီၤ. အဃိကစၢ်ခရံာ်တဲဒၣ်အဖိအလံၤသ့ၣ်တဖၣ် နာ်ယၤတဲလဲၣ်, နကလဲၤဆူယွၤအတၢ်လုၢ်ဟံၣ်မ့ၢ်လံ လၢနသးပူၤနသးက့ၢ်ကွ့, နမ့ၢ်သ့ၣ်နီၣ်မတၤလဲၣ်, နဒီပုၢ်ဝဲၢ်လၢ ဘၣ်ဟ့ၣ်နၤကမၣ် ဒီးတၢ်မနုၤလဲၣ် မၤဘၣ်ဒိဘၣ်ထံးနၤတဘျီ နသ့ၣ်နီၣ်ထီၣ်က့ၤကွၢ်, မ့ၢ်အိၣ်တဘျီလၢယသ့ၣ်နီၣ်က့ၤ ယထီၣ်နွံတီၤအခါန့ၣ် သရၣ် မြန်မာစာသရၣ်န့ၣ် ယဖးလီၤလံာ်ကၠၢ်ကၠၢ်နးနး ဟဲက့ၤလီၤလီၢ်ခံ တကျိးသ့ယခိၣ်ခါ ယခိၣ်သးဆါသ့ၣ် မ့ၢ်အိၣ်က့ၤတဘျီလၢ ယဆ့ၣ်နီၤဆ့ၣ်နီၤဖဲ ယက့ၤသ့ၣ်နီၣ်လၢအဝဲတကျိးယခိၣ်, နာ်က့ယတသးဒိၣ်န့ၣ် သရၣ်အဃိ မ့မ့ၢ်ဒ်သူငယ်ချင်း ကက့ၤတၢ်ပာ်ခိၣ်, အဃိန့ၣ် တဘျီဘျီတၢ်ဂ့ၢ်သ့ၣ်တဖၣ်န့ၣ် ပက့ၤသ့ၣ်နီၣ်, စီၤနမ့ၢ်က့ၤသ့ၣ်နီၣ်န့ၣ် တၢ်မနုၤလဲၣ် ပာ်တ့ၢ် နတၢ်လုၢ်ဖဲန့ၣ်ဘျီ ဟဲက့ၤမၤမနုၤလဲၣ်, မၤဘၣ်လီၢ်ဘၣ်စးအဃိန့ၣ် သုကနၣ် ပမ့ၢ်တဘၣ်လီၢ်ဘၣ်စးကဒဲကဒဲန့ၣ် ကစၢ်ယွၤဒီးပှၤန့ၣ် ဘၣ်လီၤစ့ၤအကၢအိၣ်ဘၣ်, တၢ်မၤနတထံၣ်ဘၣ်နီတဘျီန့ၣ်, အဃိန့ၣ်တနံၤအံၤန့ၣ် အဃိတံၤသရၣ်ရီခံ ယလဲၤလၢအမါတၢ်သ့ၣ်နီၣ်ဘျီ တၢ်ကတိၤဒ်တံၤသရၣ်ရီခံ ယကတိၤတၢ်ယနၢ်တပၢၢ် တစ့ဝံၤစါတၢ်ပှၤ တၢ်ကတိၤတၢ်မးယနၢ်တပၢၢ်န့ၣ် မ့ၢ်သးဒ်ကမုာ်ဘၣ်ယၤဝဲန့ၣ် အကလုၢ် ပျၢ်ပျၢ်ပျၢ်, တၢ်ကတိၤတဘီလၢတသးပ့ၤနီၣ်နီတဘျီတဲလဲၣ် အဲၣ်လီၤကွံလိာ်သုသးဖဲသုအိၣ်မူအခါ, သုမ့ၢ်သံသုအဲၣ်တသ့လၢၤဘၣ်. ဝ့ၢ်, တၢ်ကတိၤတဘီန့ၣ် တမ့ၢ်အီၤတၢ်စံၣ်တဲၤတဲလီၤ ဝၤစံၣ်တဲၤတဲလီၤတၢ် တၢ်မနုၤလဲၣ်တသ့ၣ်ညါ ယဲတ့ၢ်တိၢ်နီၣ်တုၤခံဒ်တသးပ့ၤနီၣ် အဲၣ်လီၤကွံလိာ်သုသးဖဲ သုမူဒံးအခါ တုၤသုသံဘၣ်မနုၤလဲၣ်, အဲၣ်တသ့လၢၤ, တၢ်ခါမံၤန့ၣ်, တုၤနသံလီၤနအဲၣ်တသ့လၢၤဘၣ်. အဃိန့ၣ်ဖဲတဲမလဲၣ်, လၢယွၤလၢအတဃၣ်ဒူချၢသးလၢယတၢ်ထုကဖၣ် လၢ အတဟံးက့ၤ အဘျုးအဖှိၣ်လၢယၤဘၣ်တဂၤန့ၣ်, မ်ဘၣ်တၢ်စံးထီၣ်ပတြၢၤအီၤတက့ၢ်. အဃိတနံၤညါအံၤ သုသးတံၢ်အီၤဧါ. ယသးဆဲးသုကွၢ်ဒီး အဃိယဘၣ်သုကွၢ်ဆိ သုသးတံၢ်အီၤ အိၣ်ဧါ. သုသးတံၢ်အီၤဧါလိာ်သုကွၢ်, ယဲယသုကွၢ်လီၤ သးဘျီဖးဘျီ သုသးတံၢ်အီၤဧါ. တီၢ်လီၤတဲအပိာ်ကွၢ်အပိာ်မုၣ်လၢသးတံၢ်တအိၣ်, သုသးတံၢ်တအိၣ်. ကဲ သုသးတံၢ်မ့ၢ်န့ၣ် သုသးဟ့တၢ်အၢလံဧါ. သုသးဟ့တၢ်အၢဘူးလံဧါ. တနံၤညါအံၤ နမ့ၢ်အဲၣ်ဒိးကစၢ်ဒိကနၣ်တၢ်ထုကဖၣ်ဒ်အံၤ ပျးသး မ့ၢ် yes ဒီး yes, no ဒီး no. တနံၤညါ yes no yes no တအိၣ်ဘၣ်. အိၣ်ဒၣ် yes ဒီး no လီၤ. အဃိန့ၣ် တနံၤညါအံၤ ဒ်မၤတကျဲၤတကျဲၤလၢကိၢ်လၢတကိၢ် ခုၣ်ဒီးတခုၣ် အယၤသးတအိၣ်ဘၣ်. တနံၤညါအံၤ မ့ၢ်ပျးသးပျးသး, မ့ၢ်တပျးသးလၢၤဒ်တမ့ၢ်ကပျးသးလၢၤ. အဃိန့ၣ် တနံၤညါအံၤ သုသးဟ့တၢ်အၢဘူးလံဧါ. တနံၤညါအံၤ ဒီပုၢ်ဝဲၢ်တဂၤ မ်ကဖိဒိၣ်ခွါဟဲတဲ, အလၢ်ခွါတခွါက့ၤအိၣ်တၢ်ဘျီ အဘျီဟုၣ်တၢ်စီလံ. ယတဲအီၤဒ်လီၤ, တၢ်လၢတုၤပှၤအိၣ်တၢ်တဂၤ မ့ၢ်ဖၠးတၢ်တဘျီ မ့ၢ်က့ၤအိၣ်ဘျီန့ၣ် နးန့ၢ်အလီၢ်ဒံး. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ယတတဲမတၤမးဘၣ် ယတဲလီၤဒၣ်ယသး, မ်မ့ၢ်လဲၤတဲစးဒီးသုဒ်ယဲဒ်ယတဲတဘၣ်. ယမ့ၢ်တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်, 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 အိၣ်ဒၣ် ပမ့ၢ်တဲသိးဆရာ ဆိတီဆရာဖိလီၤ, နာ်က့ ပှၤသုးဖိသုးန့ၣ် ဒီးပကွၢ်ကွၢ်တၢ်ကစီၣ်, တမ့ၢ်လၢမၤတၢ်ဒီး ယကွၢ်ဃုတၢ်ကစီၣ်လၢ ဖိပူၤကၠါ နဘၣ်ဆၣ်တဘျီဘျီန့ၣ် တၢ်ဂ့ၢ်သ့ၣ်တဖၣ် ဒ်သိးလၢယတၢ်အိၣ်ဖှိၣ်သရၣ်တကြၢးကွၢ်ဘၣ်မး, ဟဲနုာ်, ဒီးနကွၢ်တၢ်ကစီၣ်ဒီးဆဲးကွၢ်မး ဖဲးဝံၤတဲဒီးဝံၤလီၤမး, လဲၤန့ၢ်ဒီး မ့ၢ်အတဲအီၤတၢ်မနုၤလဲၣ်, ထဲန့ၣ်ဒဲကးနတၢ်ကစီၣ်ယိထိ အဃိန့ၣ် တဘၣ်သုတဲလၢသုဂ့ၢ် ယၤတၢ်မၤန့ၣ် တဘျီက့ၤစီၤ အလီၤလၢ နပာ်စုဝံၤလံတၢ်ဖိအံၤတၢ် နတဲ နလဲၤကၠီၣ်မ့ၢ်တန့ၢ်န့ၣ် နသးတဲနဖိအိၣ်သံတဂ့ၤ, ဒ်တဂ့ၤ နသးတဲအီၤဒ်လဲၣ်. အဃိ နစု နအမၤခးဘူးလံဧါ, မ့ၢ်နသးဟ့တၢ်အၢလံဧါ. သးတံၢ်ကဘၣ်အိၣ်, သးတံၢ်ကဘၣ်အိၣ်, တဘၣ်အါနၤတဂ့ၤ. တၢ်လၢတဘၣ်ဃးဒီးနၤန့ၣ် ကွၢ်တဂ့ၤ. တၢ်နကွၢ်တၢ်ကစီၣ်ဒီးဟဲနုာ်ဒီး တဘၣ်ဃးဒီးယၤဒ်သိးယဖိခွါမ့ၢ်ဆဲးဖိမ့ၢ်တဲဒီးကွၢ် ထီၣ်လၢတၢ်ဖီခိၣ် မတၤမးအဖိဆဲးဆဲး တမတၤဆဲးဆဲး အဝဲတကနၣ်ဝဲနီတခါ, အဝဲကွၢ်ဒီးအကးတိန့ၢ်အတၢ်လီၤ, ကးတိန့ၢ်ကးတိလီၤ. မတၤဆဲးဆဲးဖိ ဖိခွါမတၤဆဲးဖိလဲၣ် မ့ၢ်တသ့ၣ်ညါ အဝဲဆီၣ်အံၤတလံၤဘှဲ, ကဘၣ်မ့ၢ်ဒ်န့ၣ်, ဘၣ်ဆၣ်ဝဲသ့ၣ်တဖၣ် ပအါနၤတၢ်သ့ ပအဲၣ်တၢ်သ့, အဃိန့ၣ် မၤနၤက ယသးကမံလီၤအမူဖိန့ၣ်, တၢ်ဘူၣ်ဃာ်စုအိၣ်သၢနွံယဲၢ်, အဘျီတဲအပၢ်အပၢ်န့ၣ်, က့ၤတူၢ်ဝဲဒၣ်အစုလၢအစၢဃာ်ဝဲဒၣ် အံၤ ကၢ်ပၢ်ဒံး, တဲနသံပစံး, နနၢကွၢ်ဟဲတူၢ်လၢနဒ်ပူၤအံၤ တၢ်နသံစ့ၢ်ကီးဒီး, ဒီးအဝဲဒုးနၢယၤတကွၢ် က့ၤနၢဝဲဒံး, အဘျီန့ၣ် က့ၤထးတူၢ်ဝဲဒၣ် နၢတၢ်နၢမုာ် အဃိန့ၣ် က့ၤသ့ၣ်နီၣ်လၢတၢ်မနုၤလဲၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ်, တဘျီဘျီအိၣ်အိၣ်လၢစ့ၢ်ဖီခိၣ် နဒိဃာ်လၢတသ့ၣ်ညါ ထဲဝဲနါဒ့စူၣ်တီၣ်, လီၤကွၢ်ဒံးဖးယံၤဒီးနါဒ့စူၣ်ဂၤဒီး ထဲဆူကွံာ်မး မတၤသးကစဲးတၢ်လဲၣ် ကွၢ်ဖဲသ့ၣ်နါဒ့စူၣ်, နၤအံၤသုခွဲး, ကွၢ်ဝဲဒံးလီၤကီဒီးဆူကွံာ်တမ့ၢ်ဘၣ်. အဃိတနံၤအံၤပဝဲပအဲၣ်ဒၣ်သ့လီၤ ပလဲၤအါနၤတုၤလၢတၢ်မနုၤလဲၣ်, မုၣ်ကီၤလံၢ်. အဃိတနံၤအံၤကစၢ်ခရံာ်ဒုးမၤဝဲအပျၢ်လီၤ မုၣ်ကီၤလံၢ်ဟးထီၣ်နၤဒီးယၤန့ၣ် ပတဘၣ်မၤသကိးတၢ် ပဘၣ်လဲၤသကိးတၢ်. အဃိတနံၤအံၤန့ၣ် နသးတံၢ်အိၣ်လံဧါ. နသးတံၢ်မ့ၢ်အိၣ်ဒ်တနံၤအံၤစုခီၣ် လၢကစၢ်လုၢ်ထီၣ်အသးလၢနဂီၢ်အံၤ တနံၤအံၤတၢ်လၢနတကြၢးကွၢ်, တၢ်လၢနတကြၢးကွၢ်, တနံၤညါအံၤ ဒလံးဝံၤစ့ၢ်ကီး, နတဘၣ်ဆိၣ်ဂ့ၤ. တနံၤအံၤကစၢ်ယွၤတဲသးဒိကနၣ်လၢတၢ်မနုၤလဲၣ်, ပှၤလၢအသးပူၤတၢ်အၢတအိၣ်သ့ၣ်တဖၣ်လီၤ. အဃိစီၤပီလူးဖဲမၤတၢ် 28 လဲၤတုၤဝဲဒၣ်လၢ မ့လတံကၠိ မ့လတံကီၢ်, တၢ်လၢကစၢ်ယွၤမၤတၢ်ခဲလၢာ်ပနၢ်တပၢၢ်ဘၣ်နီၤ, ဂုၢ်သ့ၣ်တဘိဟဲထီၣ် အဝဲဒၣ်မၤဂ့ၤတၢ် ဟးထၢသ့ၣ်မုၢ်ဒ့မၤဂ့ၤတၢ်, ဘၣ်ဆၣ်ဂုၢ်သ့ၣ်တဘိဟဲထီၣ် တၢ်တဂၤအံၤထူၣ်ဖျဲးနာ်က့လီၤလၢကီၢ် မုန်တိုင်းနာ်က့ဘၣ်မလဲၣ်, တၢ်ထံတၢ်တီကစၢ်တပာ်မူအီၤဘၣ်. ဖဲန့ၣ်ပှၤကွၢ် စီၤပီလူးအစုတခီ ကသံခဲလၢာ် ကသံခဲလၢာ်, ဘၣ်ဆၣ်စီၤပီလူးဘၣ်မလဲၣ်, တဆ့လီၤကွံာ်လီၤ. စုတခီလၢဂုၢ်ထီၣ်အံၤန့ၣ် ပှၤဆိကမိၣ်ကသံ, ဘၣ်ဆၣ်စုတခီလၢတဆ့လီၤကွံာ်တၢ်အၢ, လၢမဲာ်ဝံလၢ်န့ၣ် မ့ၢ်စုတခီလၢကဲထီၣ်က့ၤတၢ်လၤကပီၤလၢပှၤဆါခဲလၢာ်အဂီၢ်, မ့ၢ်စုတခီလၢကဲထီၣ်တၢ်ဆိၣ်ဂ့ၤ. အဃိတနံၤအံၤပဝဲသ့ၣ်တဖၣ် နကဘၣ်ဆိၣ်ဂ့ၤ, ပှၤအဂၤကဘၣ်ဆိၣ်ဂ့ၤ, တနံၤအံၤနမ့ၢ်တသဆ့လီၤကွံာ်တၢ်အၢ လၢကစၢ်ယွၤတဘၣ်သး နတဘၣ်ဆိၣ်ဂ့ၤဘၣ်. လံာ်စီဆှံတဲဒၣ်ယွၤလီၤ, ဃုယွၤနကမူ, တဲဒၣ်ပှၤလိၤလိၤလီၤ, ဃုယွၤနကမူ, တတဲဒၣ်ဃုတဘျီဘျီ, ဟးမၤပျီၢ်နသးတဘျီ, တတဲဝဲဒ်န့ၣ်. အဃိတနံၤအံၤပသးပျၢ်ပျၢ်သးသးတစဲး, နကွၢ်ပဝဲပှၤလၢပအါဂၤနာ်တၢ်သ့ ပသးကညီၤတၢ်သ့ဘျီန့ၣ်, မၤသးလၢကစၢ်ယွၤ ပတပျၢ်သးလၢၤ, ပတပျၢ်သးဘျီ ပဘါထုကဖၣ်ဘၣ်မလဲၣ်. ကစၢ်ယွၤအသးတံၢ်လၢကဆိၣ်ဂ့ၤပှၤယဲၢ်ယဲၢ်စဲးစဲး, ကဆိၣ်ဂ့ၤပှၤပိာ်ပိာ်သၣ်သၣ်, ပတထံၣ်ကွၢ်ကဒီးဖဲလၢအမိၢ်လီၤ. အဆၢဖးဒိၣ် 4, အဆၢဖိ 11 န့ၣ် သိၣ်လိပှၤဒ်လဲၣ်. အမိၢ်အဆၢဖးဒိၣ် 4, အဆၢဖိ 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဖးကွၢ်, ကစၢ်ယွၤနာ်က့မၤကွၢ်ပှၤအမျိုးမျိုး, ကစၢ်ယွၤန့ၣ်အနံၤလၢအအိၣ်မနုၤညါအဃိ, တဲဒ်လဲၣ်. ယမၤဟးဂီၤသုတနီၤနီၤ, ဒ်ယွၤမၤကဒံကဒါစဒိၣ်ဒီးကမိရၤအသိး, ဒီးသုမၤသးမ့ၣ်အူကဖးလၢတၢ်ထုးထီၣ်ကွံာ်လၢမ့ၣ်အူကျါအသိးန့ၣ်လီၤ. ဘၣ်ဆၣ်ဒီးသုတဟဲက့ၤကဒါက့ၤဆူယအိၣ်ဘၣ်. ယွၤကစၢ်ယွၤသးလီဝဲအံၤလီၤ. ယစံၣ်ညီၣ်သု, အခဲအံၤဒုးကွၢ်ဆၢၣ်မဲာ်သု, ဘၣ်ဃးဒီးဟီၣ်ခိၣ်တၢ်ဆီၣ်သနံးသ့ၣ်တဖၣ် သုထံၣ်ဘၣ်, သုထံၣ်ဘၣ်, နာ်က့, ယထုးကွံာ်သုဒ်သိးမ့ၣ်အူလၢလီၤဖှါန့ၣ်, ဒ်သိးသုတၢ်အၢတၢ်သီသုတကဲအဂီၢ်န့ၣ် ယထုးလီၤဖးကွံာ်မ့ၣ်အူတဒ့တဒ့ ဘၣ်ဆၣ်သုန့ၣ်, ဟဲက့ၤကိးသုတဟဲက့ၤ, မ့မ့ၢ်ကီဒၣ်မလဲၣ်, သုဆဲးလဲၤဒၣ်ဆူညါလီၤ. အဃိန့ၣ် ဟဲက့ၤတဘျီ, ကစၢ်ယွၤတဲဟဲက့ၤ, သုကဘၣ်ဆိၣ်ဂ့ၤအဂီၢ်ဟဲက့ၤ, ဒီးပတကြၢးဟဲက့ၤလံ သုကနၣ် ပတကြၢးပျၢ်သးလံ, ပတကြၢးဆၢထၢၣ်လၢကစၢ်အိၣ်တကိး, တနံၤညါအံၤပကြၢးဆၢထၢၣ်အဃိန့ၣ် ယအဲၣ်ဒိးဟ့ၣ်ကူၣ်သုဒီးတနံၤအံၤယနာ်လၢကစၢ်ကတိၤတၢ်ဒီး, တၢ်ဆၢကတီၢ်လၢပအိၣ်မူဘၣ်က့ၤပာ်အီၤဒ်သိးစးကဲဆ့ၣ်, ပမ့ၢ်သးဒိးစဲးစိၤဘၣ်မလဲၣ်, မ့ၢ်တုၤလၢစးကဲဆ့ၣ်န့ၣ် ပှၤတနါစိၤလၢၤဘၣ် ပှၤဖးတချုးနၤလံာ်အါ တၢ်ဒိးစဲးအဂီၢ် ပှၤကတဲာ်ကတီၤဖးနီၢ်ကီၢ်လံ အခဲတၢ်ဆၢကတီၢ်န့ၣ်မ့ၢ်ဒၣ် စးကဲဆ့ၣ်, တၢ်ဆၢကတီၢ်လၢမ့ၢ်ဒၣ်မလဲၣ်, အခဲပှၤဟ့ၣ်ပှၤ ကစၢ်ယွၤဟ့ၣ်ပှၤစးကဲဆ့ၣ် ဆၢကတီၢ်လၢပကအိၣ်ကတဲာ်ကတီၤပသး, မုၢ်တနံၤလၢအဝဲမ့ၢ်ဟဲက့ၤသုကွၢ်ဘၣ်န့ၣ်ဘၣ်မလဲၣ်, ပစံးဆၢတၢ်ကဘၣ်, ဒီးပကပာ်ဖှိၣ်ပာ်တံၢ်တၢ်လီၤ. အဃိန့ၣ် တနံၤညါအံၤ တလိၣ်နဃုတၢ်လီၢ်ဘၣ်. ကစၢ်တဲဃုယၤ, တၢ်ဃုယၤအခီပညီန့ၣ် မ့ၢ်တၢ်အိၣ်ကတီၢ်လၢတၢ်လဲၤတၢ်လၢတၢ်အၢကျဲ, ဒီးတၢ်တရံးက့ၤသးဆူကစၢ်ယွၤအအိၣ်, ဒီးတနံၤညါအံၤ မၤက့ၤတၢ်လၢအဝဲအတၢ်ဘၣ်အသးဒီး အိၣ်ဒီးသးတံၢ်ဆံးဆံး လၢဂဲၤဆၢထၢၣ်လၢကစၢ်ယွၤအအိၣ်တခီ လၢကစၢ်ယွၤအအိၣ်တခီ ဂဲၤဆၢထၢၣ်တီတီ ပှၤမတၤမံတဂဲၤဆၢထၢၣ်ဆိ, တနံၤညါအံၤ နၤဒီးယၤပကမ့ၢ်ပှၤဂဲၤဆၢထၢၣ် ဒ်သိးကစၢ်ယွၤ ဆိၣ်ဂ့ၤပှၤကသ့, ဒီးကအိၣ်ဖျါစ့ၢ်ကီးလၢ ပဖျါလၢပှၤလၢအိၣ်လၢကစၢ်ယွၤအအိၣ်တခီန့ၣ်တက့ၢ်. အအံၤတၢ်ဂ့ၢ်တၢတတီၤလၢတအိၣ်တသ့ဘၣ်, လၢပဝဲပှၤစူၢ်က့ၤနာ်က့ၤတၢ်, ခံခါတခါ ပကကွၢ်ကတိၤဒိအဆၢဖးဒိၣ် 19 အဆၢဖိ 23 ကတိၤဒိ 19 23 သိၣ်လိပဝဲသ့ၣ်တဖၣ်ဒ်လဲၣ်. ကတိၤဒိ 19 23 ပမ့ၢ်ထံၣ် ပကဖးသကိး တဲဝဲဒၣ်ဒ်လဲၣ်. တၢ်ပျံၤယွၤဘၣ်ဃးဒီးတၢ်မူလီၤ. ဘျီဆဲးတဲဝဲဒၣ်ဒ်လဲၣ်. ဒီးပှၤကမံသူၣ်မံသး ဒီးတၢ်အၢတအိၣ်သကိးဘၣ်အီၤဘၣ်. ခံခါတခါဒ်မ့ၢ်ဒၣ် တၢ်ပျံၤကစၢ်ယွၤလီၤ. တၢ်ပျံၤကစၢ်ယွၤ တနံၤညါအံၤဃုအီၤ မ့ၢ်ဝံၤခံခါတခါလၢတအိၣ်တသ့ဘၣ်, ဒီးပဝဲစူၢ်က့ၤနာ်က့ၤတၢ်န့ၣ်မ့ၢ်ဒၣ် တၢ်ပျံၤကစၢ်ယွၤလီၤ. ကစၢ်ယွၤမ့ၢ်တၢ်သ့တၢ်လၢာ်, အဝဲတဲတထံၣ်ကဲထီၣ် တဲတထံၣ်ကဲထီၣ်, ဒီးတနံၤညါအံၤန့ၣ် ပဝဲသ့ၣ်တဖၣ် ပပျံၤမ့ၢ်တၢ်န့ၣ် အခဲယကွၢ်ဝဲဒၣ် ကီၢ်ပယီၤပူၤန့ၣ် သတိထားရမယ့် နေရာသုံးနေရာ ငလျင်ဗဟိုနေရာ ဟံ ယဖးကွၢ်တအိၣ်နာ်က့ပာ်လီၤ. ဒီးပပျံၤပသ့တၢ် မ့ၢ်ဟူးန့ၣ်ဒၣ်မလဲၣ်, ကဟူးဝဲဒၣ် 7.7 အစှၤကတၢၢ်လီၤ. ဟ့ ဒီးအဝဲဟ့ၣ်ဝဲအထးအကဲအံၤတီအူဒီးတၢ်လီၢ်ကပီၤဘၣ်သ့ၣ်တဖၣ် နကဲဟီၣ်ခိၣ်ငလျင်န့ၣ် လှုပ်ရှားတာမြန်လီၤ. အဃိန့ၣ် ပလီၢ်သုသး အချိန်တိကျတော့ တၢ်တသ့ၣ်ညါဘၣ် နာ်က့ တိုင်းထွာယၤန့ၣ် ဖျါဝဲဒၣ်ဟီၣ်ခိၣ်ကဟူးသၢပတီၢ် လၢပျၢ်ယွ့ၣ်သၢခါလီၤ. အပျံၤ ပျံၤ နလဲၤဃ့လၢမတၤအိၣ်လဲၣ် ဟီၣ်ခိၣ်ဟူးဘျီ. အဃိန့ၣ် တနံၤညါအံၤကစၢ်ယွၤန့ၣ် မ့ၢ်ကစၢ်လၢသ့တၢ်လၢာ်ကစၢ်ဒီး မၤမနုၤပတပျံၤအီၤလဲၣ်. အကလုၢ်ကထါ ဒီးအတၢ်အၢၣ်လီၤအီလီၤသ့ၣ်တဖၣ်အံၤ ဘၣ်မနုၤအဃိတနံၤညါအံၤထံး ပပျံၤအီၤတသ့လဲၣ်. အဃိန့ၣ်တနံၤညါအံၤကစၢ်ယွၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ လၢတၢ်မ့ၢ်တၢ်န့ၣ်လီၤ. အဃိန့ၣ် ပှၤကွဲးလံာ်တဂၤလၢအမ့ၢ်ဒၣ် A.W. Tozer အဝဲတဲတၢ်ကတိၤဒ်လဲၣ်. ယကဖးဒ်သိးအဝဲကွဲး, When we lose the fear of God and don't respect Him, ဖဲနတပာ်လုၢ် ဖဲနလီၤမၢ်လၢတၢ်ပျံၤကစၢ်ယွၤ ဒီးနတအိၣ်ဒီးတၢ်ယူးယီၣ်ပာ်ကဲအီၤလၢန့ၣ် His commandments, we are going to live our lives without accountability. တာဝန်ယူမှုမရှိတော့ ကစၢ်ယွၤဟံးန့ၢ်နၤမူဒါတသ့လၢၤ. မ့တမ့ၢ်နပျံၤအီၤန့ၣ်, မ့တမ့ၢ်နပာ်ကဲအီၤန့ၣ်. အဃိန့ၣ်တဲလဲၣ် to God and one another, which is the cause of a number of sins. အဃိနကအိၣ်မူဒ်လဲၣ်, မ့ၢ်တၢ်တခါလၢ အဝဲဒၣ်တဟံးလၢမူဒါ လၢပကဘၣ်မူ တၢ်လၢပဝဲသ့ၣ်တဖၣ် ပကမူဒၣ်ဖဲပသးလီၤ. အဂ့ၢ်ဒ်လဲၣ်, မ့ၢ်နပျံၤယွၤတသ့န့ၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် လံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး လၢပျံၤယွၤ, နမ့ၢ်ပျံၤယွၤဒ်တနံၤအံၤ နကမူလီၤ. အဂ့ၢ်ဒ်လဲၣ်, အဝဲဒၣ်တဲဒၣ်မနုၤလဲၣ် တနံၤအံၤပသ့ၣ်သးလီဒၣ်တၢ်မံသူၣ်မံသးလီၤ. တၢ်မံသူၣ်မံသးန့ၣ် လဲၤအိၣ်လၢပှၤလၢအပျံၤယွၤအပူၤနၤဧၢ. ဒီးတကးဒံးဘၣ်, အဝဲအမၤခးဝဲဒၣ်ပှၤလၢအပျံၤအီၤသ့ၣ်တဖၣ် တၢ်မနုၤတအိၣ်ဘၣ်လၢအပူၤလဲၣ်. တၢ်အၢတအိၣ်. ဒ်တၢ်သၢသးကွၢ်ကဲကဲတနၤတဲဒၣ်လဲၣ် 19 ဆၢဖိ 23 န့ၣ်, တၢ်အၢ တအိၣ်ဘၣ်တမ့ၢ်ဘၣ် တအိၣ်သကိး, ဟဲတၢ်တဟဲအိၣ်သကိးနၤ, တၢ်အၢ ကဟဲအိၣ်သကိးနၤဒီးဘၣ်မနုၤလဲၣ်. ကစၢ်ယွၤထံၣ်ဝဲဒၣ်အခွဲးဘၢ, အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တနံၤညါအံၤ ကစၢ်ယွၤအကလုၢ်ကထါအိၣ်ဒၣ်ဒီးပဝဲသ့ၣ်တဖၣ်လၢတအိၣ်တသ့န့ၣ် တနံၤညါအံၤပျံၤယွၤ, ပျံၤယွၤအပှၤစီဆှံဧၢသ့ၣ်ဧၢ, တၢ်လီၤစှၤ တအိၣ်ဘၣ်ဒီး တသ့တစဲးရူလၢ ပှၤလၢအပျံၤအီၤတဖၣ်ဘၣ်. အဃိန့ၣ်တနံၤအံၤ ပဝဲသ့ၣ်တဖၣ်ပပျံၤတၢ်သ့, အါတက့ၢ်ဒ်ပမ့ၢ်တဲတၢ်ပျံၤဂ့ၤဒ်တလိၣ်နတဲသရၣ်မုၣ်မတၤမ့ၢ်တဲန့ၣ် နမ့ၢ်အကွ့ကွ့ကွဲးကွဲးလီၤ. ဘၣ်ဆၣ်တနံၤညါအံၤ တၢ်ပျံၤအဒိၣ်ကတၢၢ်ဒ်မ်ကမ့ၢ်ကစၢ်ယွၤ လၢပဘၣ်ပျံၤအီၤအနီၢ်ကီၢ်လၢမၤသံပနီၢ်သးအံၤသ့န့ၣ် ကစၢ်ခရံာ်ဒၣ်လဲာ်သိၣ်လိပဝဲသ့ၣ်တဖၣ်လီၤ. တၢ်ဂ့ၢ်သၢထံၣ်တထံၣ်လၢတအိၣ်တသ့ဒီးပှၤန့ၣ် မ့ၢ်ဝဲဒၣ် 1 ယိၤဟၣ်အဆၢဒိၣ် 2, 1 ယိၤဟၣ် အဆၢဖးဒိၣ် 2 အဆၢဖိ 15 တုၤလၢ 17 န့ၣ် ပမ့ၢ်ထံၣ်ပကဖးကွၢ်, တဲဝဲဒၣ်ဒ်လဲၣ်, 1 ယိၤဟၣ်အဆၢဖးဒိၣ် 2 အဆၢဖိ 15 တုၤလၢ 17 န့ၣ် တဲပှၤဒ်လဲၣ်, အဲၣ်ဟီၣ်ခိၣ် ဒီးတၢ်အိၣ်လၢအပူၤတဂ့ၤ. မ့ၢ်စးထီၣ်ဝဲလၢတဘၣ်အဲၣ်တဂ့ၤဒီးဝံၤလီၤ, မၤလၢအဲၣ်ဘျီဘၣ်မနုၤလဲၣ်, ပတၢ်သးယၤအီၤ, တဲဒၣ်အဲၣ်ဟီၣ်ခိၣ် ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပာ်အတၢ်အဲၣ်တအိၣ်ဘၣ်လၢအပူၤဘၣ်, ဒီးအဘျီဒ်ပာ်တၢ်အဲၣ်ဘၣ်အိၣ်နီတဂၤ. 16, အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ, ပဖံးပညၣ်အသးကွံတၢ်, ဒီးပမဲာ်အတၢ်သးကွံ, ဒီးအအံၤတဃၣ်အသးကဖၢလၢန့ၣ်, တဘၣ်ဃးဘၣ်ဒီးပၢ်ဘၣ်. ဟ့ၣ်, နတဲတၢ်လၢတဘၣ်ဃးဒီးကစၢ်အိၣ်ပှဲၤမံၤလဲၣ်. သၢမံၤ, တဲတၢ်မနုၤလဲၣ်, တၢ်သးကွံ, မဲာ်တၢ်သးကွံ, အံၤတဃၣ် အတၢ်သးကဖၢလၢ, တအိၣ်ဒီးပှၤပျၢ်လဲၣ်. စရီဖံန့ၣ်တဲလဲၣ်, အတဘၣ်ဃးဒီးပၢ်ဘၣ်, မ့ၢ်အဘၣ်ဃးဒီးဟီၣ်ခိၣ်လီၤ. 17 န့ၣ်တဲလဲၣ်, ဒီးဟီၣ်ခိၣ်, ဒီးဟီၣ်ခိၣ်အတၢ်သးကွံန့ၣ် ဒံကွံာ်ဝဲ, မ့မ့ၢ်ပှၤမၤဖဲယွၤအသးန့ၣ် ကိးဂၢၢ်ဆိးကျၢၤလီၤထူလီၤယိာ်လီၤ. ဖဲဟဲဖျါထီၣ်ခံခါ, ပှၤလၢကဒံကွံာ် တၢ်လၢကိးဂၢၢ်ဆိးကျၢၤအဃိန့ၣ်, တနံၤညါအံၤ ပကပာ်သူၣ်ပာ်သး နတၢ်အဲၣ်သူၣ်လီၤအသးလၢတၢ်မနုၤအဖီခိၣ်လဲၣ်. နတၢ်အဲၣ်သူၣ်လီၤအသးလၢတၢ်မနုၤအဖီခိၣ်လဲၣ်. တၢ်လၢပှၤကညီန့ၣ် နကွၢ်ဝါသနာ, ယသ့သဘောကျလီၤ ဝဲပအိၣ်တီအူ, ပှၤတနီၤနီၤန့ၣ် တခွဲးညၣ်အဝါသနာပာ်မးပာ်, မ မံဒၣ်လဲာ် ယၢင်ထုးဒီးဒ်တခွဲဘိလၢတၢ်မံမီၢ်ပူၤန့ၣ် အစိတ်စွဲဝဲထဲထဲန့ၣ်နီၤ. ယသ့ၣ်နီၣ်လၢသရၣ်ကျိာ် တဲဝဲဒၣ် သးဖၠးကိးယၤသီသီခါန့ၣ် သးမံမီၢ်ပသ့ သးအီၣ်ကိးယၤ ဘဲပသ့အီၤ စိတ်စွဲ ဘၣ်ဆၣ်တနံၤညါအံၤတၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢပသးစၢၢ်ဆၢအီၤ အဃိန့ၣ် ပဆိကမိၣ်တုၤဒၣ်လဲာ်တၢ်မနုၤလဲၣ်, ပမံမီၢ်ဘၣ်လီၤ. ဘၣ်ဆၣ်တနံၤအံၤ မ့မ့ၢ်ဟီၣ်ခိၣ်တခါန့ၣ် ဖးနးညါ ပဖုသရၣ်မုၣ်လၢတဲထီဘိလီၤ. သးလဲၤလၢအမဲရကၤ သးကွၢ်ကါဒီးသးသးလီ, ဟံၣ်ဒီးသးသးလီ, သးထံၣ်တၢ်ခဲလၢာ်သးသးလီ, ဒီးသးကွၢ်တၢ်တလၢမီ ယမံယတၢ်မံအိၣ်ကဂ့ၤ, ဘၣ်ဆၣ်ဖဲသးလဲၤထီၣ်တၢၣ်ထီထီၣ်ထီထီၣ်ထီထီၣ်တုၤလၢသးဆၢ 40 အဖီခိၣ်ဘျီဘၣ်မနုၤလဲၣ်, ကါဒီးသးကွၢ်အိၣ်တပံတနံၤဘၣ်လီၤ သၢသုးဖိလီၤ. တနံၤညါအံၤသးကွၢ်ဒၣ် တၢ်လၢသးသးလီလၢအိၣ်တ့ၢ်ဆံဆံဖိလီၤ. တနံၤညါအံၤဟီၣ်ခိၣ်သ့ဒိၣ်လၢပမဲာ်ညါလီၤ. အဂ့ၢ်ဒ်လဲၣ် ပအိၣ်ဘူးဒီးန့ၣ်, စီၤတနံၤညါအံၤန့ၣ် မ့ၢ်နကွၢ်ဟီၣ်ခိၣ်ဖျါဆံဆံဖိလံဧါ. နကွၢ်ကစၢ်ယွၤဖျါဆံဆံဖိဧါ. မ့မ့ၢ်ကစၢ်ဖျါဆံဆံဖိဒ်ပြဿနာအိၣ်, အဃိန့ၣ် ပှၤတဂၤလၢပအဲၣ်အီၤန့ၣ် ပဝဲတဖၣ်န့ၣ် ပအဲၣ်ဒိးဆှၢထီၣ်ဆှၢလီၤအီၤန့ၣ်, ပသ့ၣ်နီၣ်ထီၣ်ဖဲပသးစၢ်တခါန့ၣ် အအိၣ်မံတဆူၣ်န့ၣ် ပလဲၤဆှၢဒီးအီၤ မ့ၢ်အကဲကီမလဲၣ်, ဆှၢဒီးအီၤ လဲၤသံကွၢ်ကိးမုၢ်နံၤအိၣ်ဆူၣ်လံဧါ, အိၣ်ဆူၣ်လဲၤပှ့ၤန့ၢ်အီၤဆံကလၢၤဖိတၢ်ဖိ, မၤလီၤထဲကဆါလီၤ. တၢ်နအဲၣ်အီၤန့ၣ် အဝဲအဲၣ်နၤအဲၣ်နၤအယံၤတယံာ် နအဲၣ်အီၤအဃိ, အ birthday မုၢ်ပှၢ်နံၤလဲၣ် တိၢ်နီၣ်ဘၣ်အလိၣ်, အကဲတၢ်မနုၤအယၤလဲၣ်, မလ့အခီၣ်ဖံးယၤဒ်နၤဘၣ်အစဲးထဲလဲၣ်, အန့ၣ်ယတတဲလီၤယသး ယသကိးတနီၤနီၤသ့ၣ်ညါ ယဲယတသ့ၣ်ညါတၢ်နီတမံၤ, ဆိုတော့ ပထံၣ်ဘၣ်လၢတၢ်မနုၤလဲၣ်, အဝဲသ့ၣ်တဖၣ်န့ၣ် တဘၣ်သုတဲထဲအဝဲသ့ၣ်ဂ့ၤ, ပမ့ၢ်ထံၣ်ဘၣ်အဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်ပအဲၣ်ဒိးမၤစၢၤအီၤနၤ, နီတကါဒံးဘၣ်မၤမလဲၣ်, အဝဲသ့ၣ်လီၤကီဝဲဒၣ်တၢ်မနုၤလဲၣ်, ပကွၢ်န့ၣ် ပထံၣ်ဘၣ်လၢတၢ်မနုၤလဲၣ်, ပအဲၣ်ဒိးမၤမုာ်ဒၣ်သး, ကစၢ်ယွၤတဂၤ, ပတုမံမီၢ်ဂ့ၤနၤ, ပသုတဆှၢထီၣ်ဆှၢလီၤနၤ, ညါသံး, တနံၤပလဲၤတကဒၣ် ယမၤန့ၢ်တၢ်မၤလိလၢလီၤ, တဲသးလဲၤအီၣ်တၢ်ဆဲးဖျၢၣ် ဘၣ်လီၤသးညိ လဲၤအီၣ်ဖဲန့ၣ်, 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 တနံၤအံၤယတနၢ်ဟူဒ် ပသးပှၢ်တနီၤနီၤ, အံၤ လံာ်စီဆှံတတီၤအံၤဂ့ၤ, ဖး, ဖးမီၢ်, ဖး, အအံၤဖး, ယတသ့ၣ်နၢ်ဟူဒံး, အါတက့ၢ်ဘၣ်တဲ ရှုခါကီးအလၢ်ဖါတံၢ်ယဲဒ်တလဲၤတုၤဒံးဧါ, ဘဲဘၣ်ဘဲလီၤ, အစပွဲဒိဂ့ၤမးဂ့ၤလီၤ, ကစၢ်ယွၤဂ့ၤအီၤန့ၣ်တသ့ၣ်ဖျါဘၣ်, ဖျါလီၤ စပွဲဒိဒီးလၢ်ဖါတံၢ်ဒံး, အဃိန့ၣ် တနံၤအံၤမ့ၢ်နအဲၣ်ကစၢ်ယွၤ အါန့ၢ်နအဲၣ်ဟီၣ်ခိၣ်ကစီဒီး အဃိကစၢ်ခရံာ်သံကွၢ်ပျဲၢ်ဘီၣ်သ့ၣ်တဖၣ်လဲၣ်, နအဲၣ်ယၤအါန့ၢ်အဝဲသ့ၣ်ဧါ, တနံၤအံၤပကစံးအီၤဒ်လဲၣ်. စီၤပ့းတရူးဒ်စံးဝံၤဒ်အိၣ်တ့ၢ်နဘၣ်စံးဒီးယဘၣ်စံးဟီ, အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်ကစၢ်ယွၤအစံးကဆါနၤဂီၢ် မ့ၢ်ပဆိကမိၣ်တနံၤအံၤ မ့ၢ်ယကဘၣ်မၤမုာ်ကီကစၢ်ယွၤအသးဒ်လဲၣ်, တၢ်ပမ့ၢ်အဲၣ်အီၤန့ၣ်ဘၣ်မနုၤလဲၣ်, ပကအဲၣ်ဒိးလၢအဝဲစံးဆါနၤ, အဃိန့ၣ် ကစၢ်ယွၤစ့ၢ်ကီးကအဲၣ်ဒိးထံၣ်ဝဲဒၣ်, မ့ၢ်တနံၤအံၤကစၢ်ယွၤအဲၣ်ဒိးထံၣ်အိၣ်မူဒ်လဲၣ်နီၤ, ပဝဲပစံးသးတနံၤအံၤမ့ၢ်ပကဘၣ်အီၣ်တၢ်မနုၤလဲၣ်, မ့မ့ၢ်ကစၢ်ယွၤကအဲၣ်ဒိးထံၣ်အိၣ်မူဒ်လဲၣ်, တနံၤညါအံၤပှၤလၢ နအဲၣ်အီၤဒုး နကအဲၣ်ဒိးမၤစံးဆါနၤအသးန့ၣ်လီၤ. အဃိန့ၣ်တနံၤအံၤ ပသုတအဲၣ်ဟီၣ်ခိၣ်အါန့ၢ် ပအဲၣ်ကစၢ်ယွၤတဂ့ၤ, ဟီၣ်ခိၣ် ဒီးတၢ်လၢအိၣ်လၢအပူၤသ့ၣ်တဖၣ်န့ၣ် မုၢ်တနံၤ နက့ၤစိာ်တသ့နီတခါလၢကုၢ်က့ၤခီၣ်က့ၤနၤဘၣ်. အဃိန့ၣ်တၢ်တအိၣ်တသ့ လၢဟီၣ်ခိၣ်ချၢအံၤစ့ၢ်ကီး မ့ၢ်ဝဲဒၣ်တၢ်အဲၣ်ယွၤအါန့ၢ်တၢ်အဲၣ်ဟီၣ်ခိၣ်အံၤန့ၣ်လီၤ. ကဲ, လၢခံတခါ ပကထံၣ်ဘၣ်ဝဲဒၣ် လွံၢ်ထံၣ်တထံၣ်လၢလံာ်စီဆှံ လၢပကမၤလိသကိးအီၤန့ၣ် မ့ၢ်ဝဲဒၣ် မၤကူးဆၢဒိၣ် 9, အခါဒ်ပမၤလိပူၤတဘျီဘၣ်တဘျီ, နာ်က့တအိၣ်တသ့ဘၣ်, နကဲပှၤစူၢ်က့ၤနာ်က့ၤတၢ် ဧ့ၤဘြံၤဆၢဒိၣ် 6 ဆၢဖိ 11 တဲလဲၣ်, တၢ်နာ်တအိၣ်ဘၣ်ဒီး တၢ်ဘၣ်ယွၤအသးတသ့ဘၣ်. ပှၤလၢအဟဲလၢအအိၣ်န့ၣ် ဘၣ်နာ်လၢအအိၣ်လီၤ. ကွၢ်လၢမၤကူးတဆိဘၣ်ကွၢ်, ယကွၢ်ယသးခုဖးဒိၣ်, ပ respond န့ၣ်ဒီးဖးဒိၣ်လံ. ကကဘျီန့ၣ် ပကဘၣ်သိၣ်လိကစၢ်ကလုၢ်ကထါဂၤလဲၤဂၤလဲၤလီၤ. အက့ဟိဒီးဖးဒိၣ်လံ. ဘၣ်မနုၤလဲၣ် အပျဲၢ်အဘီၣ်သ့ၣ်တဖၣ်လၢမဲာ်ညါန့ၣ် အဝဲသ့ၣ်သိၣ်လိဒီးသးကစၢ်ကလုၢ်ကထါသ့ၣ်တဖၣ်လီၤ. ကွၢ်ဖဲလံာ်မၤကူးဆၢဒိၣ် 9, တၢ်တခါအံၤစ့ၢ်ကီးကစၢ်ခရံာ်တဲဝဲဒၣ်, ကွၢ် မၤကူးဆၢဒိၣ် 9 ဆၢဖိ 23 န့ၣ်တဲလဲၣ်, ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်, တၢ်သ့တၢ်လၢာ် လၢပှၤလၢအနာ်တၢ်အဂီၢ်လီၤ. အဃိန့ၣ် တၢ်ဂ့ၢ်လွံၢ်ထံၣ်တထံၣ်လၢတအိၣ်တသ့န့ၣ်တၢ်မနုၤလဲၣ်, နာ်ယွၤ, နာ်ယွၤ, believe God, နာ်ယွၤ. တနံၤညါအံၤ ပဝဲလၢမ့ၢ်ကစၢ်ဖိမိၢ်ခွါသ့ၣ်တဖၣ်, ကစၢ်ခရံာ်တဲတၢ်ကတိၤတထံၣ်လီၤသးဆါဒိၣ်မး, အအံၤအပူၤကွံာ်တနွံ, ဒ်ဒ်လဲၣ် ဖးလံာ်စီဆှံတဆၢ, ပတၢ်မုၢ်ဒါလဲၣ်, ဖးလံာ်စီဆှံတဆၢ မ့ၢ်သုပာ်သးအတီတဘၣ်, မၤသးအံၤတဘျီပကပာ်သး, ယိၤဟၣ်အဆၢဖးဒိၣ် 8, အဆၢဖိ 44 အံၤကစၢ်ခရံာ်တဲနီၤ ကစၢ်ခရံာ်တဲ ပနာ်အီၤတနာ်အီၤ ကစၢ်ခရံာ်တဲပှၤလၢတၢ်ကတိၤတထံၣ်ဆါမး, ပှၤလၢအဆါသ့မး, ဘၣ်ဆၣ်ပှၤလၢအဆါတသ့န့ၣ် တဆါနီတဘျီ, စီၤတဲဝဲဒ်လဲၣ်, ယိၤဟၣ် 8 အဆၢဖိ 44 တဲဝဲဒၣ်ဒ်လဲၣ်, သုဝဲသ့ၣ်အံၤ, သုဘၣ်ဃးဒီး, တဆိပပာ်အိၣ်လီၤတဂၤလီၤဒီး က့ၤပပာ်အါအီၤမတၤတဂၤ, ဒီးဖဲဒၣ် တၢ်မိၣ်မၤသုသးလီၤ. တၢ်မိၣ်မၤသုသးလီၤ. တၢ်တခါ, တနံၤညါအံၤ ပကဘၣ်ဆိကမိၣ်က့ၤ, မ့ၢ်ပပာ်ဖျဲးတဂၤတၢ်ပမၤလဲၣ်. အဃိန့ၣ်, ဖဲ 1939 န့ၣ် ပှၤအိၣ်ဝဲဒၣ်တဂၤ အဝဲလဲၤပှ့ၤဝဲဒၣ် ဘၣ်ရိမံၤတၢ် လ့ၣ်မုန်တိုင်း တိုင်းစက်, ဒီးအဝဲဒၣ်ဟဲက့ၤထီၣ်ဝဲလၢဟံၣ်ဖီခိၣ် စးကွၢ်ဝဲတၢတဘျီ လ့ၣ်မုန်တိုင်းခါန့ၣ် လဲၤညိၣ်လီၤအခိၣ်လၢ cyclone အနီၢ်အမါတခါလဲၤညိၣ်လီၤအခိၣ်လၢ cyclone, အဘျီဝဲဖျိတမ့ၢ်ဘၣ် တၢ်ခါအံၤထီၣ်ရၤကမၣ်, က့ၤထးထီၣ်ရၤသီတဘျီ, အတၢ်အခိၣ်သးဃံလဲၤညိၣ်သးလၢ cyclone, ဖဲန့ၣ်ဘျီအဝဲဒၣ်သးဒိၣ်အတီၢ်, အတၢ်ဟဲက့ၤတရံးတရံးဟဲက့ၤလဲၤဖဲလီၤ, တဘၣ်မ့ၢ်ဘၣ်, cyclone မုန်တိုင်းဟဲတသ့ဘၣ်, မၤတဂ့ၤ, အဝဲလဲၤထီၣ်ထီတစဲး မၤကွၢ်အတၢ်ဟဲတရံးသးလၢ cyclone ဖဲန့ၣ်ဘျီန့ၣ် အဝဲကွဲးလီၤလံာ်ဆူ မိုးလေဝသဌာန, မ့ၢ်တၢ်မနုၤသတင်းဌာနလီၤဆီလဲၣ်, လဲၤဆှၢဒၣ်လၢ post, ဟဲက့ၤမၤတတုၤဒံးလ့ၣ်စ့ၣ်န့ၣ် မုန်တိုင်းအဟံၣ်ဖျိးတၢ်ဖျိး, တၢ်လၢယအဲၣ်ဒိးတဲစ့ၢ်ကီးတနံၤညါအံၤလီၤ. ကစၢ်ယွၤအကလုၢ်ကထါအံၤပလီၢ်ပှၤထဲအံၤ, ဘၣ်ဆၣ်ပဝဲသ့ၣ်တဖၣ်ဘၣ်မနုၤလဲၣ်, တုၤတနံၤထံး ပတအဲၣ်ဒိးတူၢ်လိာ်အီၤဒံး, တဘၣ်မ့ၢ်ဘၣ်, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပကဘၣ်နာ်ကစၢ်ယွၤလၢလၢပှဲၤပှဲၤ, တနံၤညါအံၤတၢ်တသ့ဘၣ်ဒီးပှၤကညီဒ်အိၣ်ပီ, အဃိန့ၣ်ပထံၣ်ဘၣ်ခ့ပၢ်တဂၤအံၤအဖိခွါ မတၤမးမၤတဘၣ်, တုၤမတၤမးမၤတဘၣ်ဘျီ မတၤသးကမၤစၢၤလဲၣ်နၤလဲၣ်, တၢ်မၤစၢၤလၢဒိၣ်, ဘၣ်ဆၣ်အဝဲဟဲလၢယ့ၣ်ၡူးအမဲာ်ညါဒီးဟဲတီၤလီၤ, ဖဲန့ၣ်ကစၢ်ခရံာ်န့ၣ် အဲၣ်ဒိးသ့ၣ်ညါဒၣ်ပှၤတဂၤလၢယကမၤစၢၤအီၤန့ၣ်, မ့ၢ်အနာ်ကီ ယမၤစၢၤအီၤသ့ဧါ. သရၣ်ဒိၣ် တဲဝဲဒၣ် မိၢ်တဂၤဟဲလၢသးအိၣ်ဃုညါ သရၣ်ဧၢ, သးစံးလီၤယဖိခွါန့ၣ် အမၤကမၣ်ဝဲဒၣ်တၢ်အိၣ်ဖှိၣ်တၢ်သိၣ်တၢ်သီအဃိန့ၣ်, သုဟီၣ်ထီၣ်မံလီၤက့ၤကီနုာ်က့ၤအီၤ က့ၤတူၢ်လိာ်က့ၤအီၤဒ်တၢ်အိၣ်ဖှိၣ်ဖိအမိၢ်တဂၤန့ၣ် မဲာ်ထံဒီးမဲာ်နိဒီးသးဘၣ်ဒိ, သးကွၢ်န့ၣ်သးမဲာ်ထံပြံဘၣ်သးသး, မ့ၢ်ဒီးသးကွၢ်အဖိခွါအိၣ်ခါတံၢ်တံၢ်လီၤ. ဒီးသးတူၢ်အဖိခွါဧၢ, နအိၣ်ဘၣ်လၢတၢ်အိၣ်ဖှိၣ်အချၢ, လၢပှၤဟီထီၣ်နၤန့ၣ် မ့ၢ်နသးဘၣ်ဒိဒ်လဲၣ်, တဘၣ်တၢ်နီတမံၤသရၣ်, ဘျီသးဘၣ်မၤဒ်လဲၣ်သးတသ့ၣ်ညါ. အဃိန့ၣ် တနံၤညါပှၤတနီၤနီၤအိၣ်လၢတၢ်အိၣ်ဖှိၣ်ပူၤဒီးတဘၣ်တၢ်နီတမံၤလီၤ. အိၣ်လၢတၢ်အိၣ်ဖှိၣ်အချၢဒီးတဘၣ်တၢ်နီတမံၤလီၤ. အဝဲသ့ၣ် မ့ၢ်ပှၤသ့ၣ်တဖၣ်လၢ အတအိၣ်ဒီးတၢ်နာ်လၢကစၢ်ယွၤအပူၤဘၣ်. အဃိဖဲကစၢ်အဲၣ်ဒိးသ့ၣ်ညါမ့ၢ်ပှၤတဂၤအံၤ မ့ၢ်ပှၤဒ်လဲၣ်စ့ၢ်လဲၣ်. ဖဲန့ၣ်အဝဲတဲဒၣ် ကစၢ်ခရံာ်တဲအီၤ နနာ်တၢ်မ့ၢ်သ့ တဘၣ်တဲနဖိတဂ့ၤ, တဘၣ်တဲနနီၢ်ကစၢ်, တၢ်လၢယမၤန့ၢ်နၤခဲလၢာ်သ့လီၤ. အဃိန့ၣ် နဖိန့ၣ် တမ့ၢ်ကကိညၣ်သဲးသး နဘၣ်က့ၤသဲးသးကယီကယီ ကဘျါက့ၤတဘျီဃီလီၤ. ကစၢ်ခရံာ်တူၢ်ဝဲ Michael. အဃိန့ၣ် အဝဲသ့ၣ်တဖၣ်တဘျီဘျီ ဘါထုကဖၣ်တဘျီဃီ မ့ၢ်တဘျါဘျီ အံၤတဘျါဘၣ်, တၢ်ကသံၣ်ဖီမါ နဘၣ်အိၣ်ဒီနံၣ်ညါန့ၣ်, မၤဒီနံၣ်မ့ၢ်တဘျါဖဲကိာ်ဘၣ်. အဃိတနံၤအံၤ တၢ်ဆူးတၢ်ဆါတုၤလၢအလၢဒိၣ်နီၢ်ကီၢ်လီၤ မ်ကလဲၤဘါထုကဖၣ် ပသရၣ်မုၣ်တဂၤ မဲာ်ညါကဒိၣ်ထီၣ်ကနဲ ဖးဒိၣ်ဖးသံ မၤအါကိးမ့ၢ် group leader ဘၣ်ဆၣ်က့ဘၣ်ဝဲဒၣ် အဝဲဒၣ် တအ့ၣ်ပၠိၣ် cancer ဘျီ တဆဲးလၢကသံၣ်လၢ တၢ်တကံတကးဒီကးဒီကစၢ် တကသံၣ်သရၣ်တၢ်လဲၤတဲန့ၣ် တၢ်ခါဒံးဘၣ်ကညီမၤတဘၣ်ဘၣ် အိၣ်ဒီးကစၢ်ယွၤဘၣ်မၤ မ့မ့ၢ်န့ၣ်ဒ်ကစၢ်ယွၤသဘောကျ ဆိတုၤနနာ်လၢကစၢ်ယွၤလီၤမးလဲၣ် နာ်အီၤ လၢလၢပှဲၤပှဲၤ ဖဲန့ၣ်အဝဲတဲဒၣ်ဒ်လဲၣ် ဖိသၣ်တဂၤပာ်တဲ ကစၢ်ယနာ်ကွၢ် ယနာ်တမ့ၢ်ထဲယထးခိၣ် ယနာ်တၢ်မၤန့ၣ် ယတၢ်နာ်အံၤ ယနာ်လီၤဒီး ယတၢ်တနာ်လၢမ့ၢ်အိၣ်လၢယပူၤလၢ doubt လၢပှၤသံသယအစိတ်, ယသးမ့ၢ်ကဒံကဒါလၢဘၣ်ကကဲထီၣ်တၢ်မတၤမၤကူစါ ဘျါက့ၤတသ့ဘၣ်, လၢမတၤမၤကူစါတသ့ဘျါက့ၤ, မ့ၢ်အိၣ်ဘၣ်ဖဲယတၢ်တနာ်ခါအံၤ ယအးစ့ၢ်ကီးလၢနၤ အတၢ်နာ် တၢ်တနာ်ခဲလၢာ်. အဃိတနံၤအံၤဝဲပအးလီၤထဲပတၢ်နာ်တဖု ပတၢ်တနာ်နၤအံၤဘၣ်မလဲၣ်, အးစ့ၢ်ကီးခဲလၢာ်ခဲဆ့. မ့ၢ်ဘျီကစၢ်ယွၤတဲလဲၣ်, ကစၢ်ယွၤ ဒုးဟးထီၣ်ကွံာ်တၢ်ဆူးတၢ်ဆါလၢအမၤတံာ်တာ်ဒီးဖိသၣ်အံၤဘၣ်မလဲၣ်, ဘျါက့ၤဝဲဒၣ်လီၤ. အဃိတနံၤအံၤအးခဲလၢာ် ကစၢ်ယွၤန့ၣ် အးနတၢ်နာ်အီၤ, နတၢ်တနာ် လၢအသးကဒံကဒါသ့န့ၣ်ဘၣ်မလဲၣ်, အးစ့ၢ်ကီးအီၤ. အဃိန့ၣ် believe God, နာ်ကစၢ်ယွၤ မျးကယၤပှဲၤပှဲၤ လၢပှၤလၢအနာ်တၢ်လၢအီၤအဂီၢ်န့ၣ် ကစၢ်ယွၤမၤဝဲသ့န့ၣ်လီၤ. န့ၣ်အံၤမ့ၢ်တၢ်လၢတအိၣ်တသ့ဘၣ်ဒီးပှၤစူၢ်က့ၤနာ်က့ၤတၢ်န့ၣ်လီၤ. တၢ်အဂၤတခါ ဖးသကိး 1 ကရံၣ်သူး အဆၢဖးဒိၣ် 9, 1 ကရံၣ်သူး အဆၢဖးဒိၣ် 9 အဆၢဖိ 24 တုၤလၢ 27, ပကဖးသကိး အရေးကြီးစ့ၢ်ကီးလၢပတအိၣ်တသ့ဘၣ်လီၤ. 1 ကရံၣ်သူး အဆၢဖးဒိၣ် 9 အဆၢဖိ 24 တုၤလၢ 27 န့ၣ်တဲလဲၣ်, မ့ၢ်သုတသ့ၣ်ညါဘၣ်လၢ ပှၤလၢအဃ့ၢ်သတြီတၢ်တဖၣ်န့ၣ် ဃ့ၢ်ခဲလၢာ်ဘၣ်ဆၣ်ဒီး ပှၤန့ၢ်ဘၣ်တၢ်မ့ၢ်ထဲတဂၤဧိၤန့ၣ်ဘၣ်ဧါ. ဒ်သိးသုကန့ၢ်တၢ်ဒီး ဃ့ၢ်ဒ်န့ၣ်သိးတက့ၢ်. ဃ့ၢ်ဒ်န့ၣ်သိး နဃ့ၢ်အိၣ်ဘှံးဃ့ၢ်အိၣ်ဘှံးတသ့ဘၣ်. တနံၤညါအံၤ ကစံးစီဆှံတဲဘၣ် ဃ့ၢ်ဒ်န့ၣ်အသိး, ဒီးတကးဒံးဘၣ်တဲ 25 န့ၣ်တဲလဲၣ်, ကယဲၢ်ပှၤလၢအမၤဂုာ်မၤသတြီတၢ်တဖၣ်, ကယဲၢ်ပှၤလၢအဂုာ်မၤသတြီတၢ်တဖၣ်န့ၣ် ကီဒၣ်အသးခဲလၢာ်လီၤ. ဒီးအဝဲသ့ၣ်မၤဝဲဒ်သိးအကန့ၢ်ဘၣ်တၢ်အခိၣ်သလုးလၢအအုၣ်သံကျၢ်သံဒၣ်တၢ်လီၤ. မ့မ့ၢ်ပဝဲဒၣ်အံၤ တၢ်လၢအတအုၣ်သံကျၢ်သံဘၣ်လီၤ. မၤသးဒ်န့ၣ်ဒီး ယဃ့ၢ်တၢ်ဒ်န့ၣ်အသိး, ဒ်ပှၤသးဒ့ဒီအသိးတမ့ၢ်ဘၣ်. ယထိးတၢ်ဒ်န့ၣ်အသိး, ဒ်ပှၤတီၢ်ကလံၤအသိးတမ့ၢ်ဘၣ်. မ့ၢ်ယမၤနၢၤမၤဃၣ်ယနီၢ်ခိ, ဒီးယမၢအကဲကုၢ်ဒ်သိး ယစံၣ်တဲၤတဲလီၤတၢ်လၢပှၤဂၤဝံၤဒီး, ယသုတကဲလၢပှၤဘၣ်တၢ်ညိကွံာ်အီၤ ယကစၢ်ဒၣ်ယဲတဂ့ၤ. တၢ်ဂ့ၢ်တထံၣ်မ့ၢ်ယဲၢ်ထံၣ်တထံၣ် မ့ၢ်ဒၣ်ဒိကနၣ်ကစၢ်ယွၤအကလုၢ်ကထါ, ဒိကနၣ်ကစၢ်ယွၤအကလုၢ်ကထါ. တနံၤညါအံၤတၢ်ဒိၣ်တသ့န့ၣ် မ့ၢ်မၤဒိကနၣ်ကစၢ်ကလုၢ်ကထါ, တနံၤညါအံၤနလဲၤတၢ်နတဒိကနၣ်နခိၣ်နၢ်ကလုၢ်တသ့ဘၣ်. အဃိတနံၤညါအံၤကစၢ်ခရံာ်တဲ ယဲမ့ၢ်ကစၢ်လၢအလဲၤတၢ်လၢသုမဲာ်ညါ သုဝဲသ့ၣ်တဖၣ်အံၤ သုကသ့ၣ်ညါယကလုၢ်. အဃိတနံၤညါအံၤဘၣ်ဒိကနၣ်ကစၢ်ကလုၢ်. အဃိပကထံၣ်တဲ တၢ်လၢပှၤဃ့ၢ်တၢ်န့ၣ်တဲမလဲၣ်, ဘၣ်ကီအသး. နံၤညါအံၤပဝဲသ့ၣ်တဖၣ် ပဘၣ်ကီပသး, တၢ်အိၣ်သးတၢ်မၤကွၢ်က့ၤန့ၣ် ဒ်သိးသိၣ်လိပှၤလၢပဘၣ်ကီပသး. အဃိန့ၣ် ပှၤလၢအဘၣ်ဝဲဒၣ် ခဲအံၤပတံၤသကိးနီၣ်ဘၣ်ဝဲဒၣ်အသွံၣ်သၣ်, အဝဲသ့ၣ်တဖၣ်ဘၣ်ကီသးမလဲၣ်, အမဲာ်သး မ့ၢ်အဲၣ်ဒိးအီၤန့ၣ် ကသံၣ်သရၣ်တကဲဘၣ်, အဲၣ်ဒိးအီၤတကီသးတသ့ဘၣ်, ခ့ယဲၣ်ကံသံထါတသ့ဘၣ်, အဝဲဘၣ်စံးဘျုးကစၢ် ပအီၣ်ဆူၣ်အတၢ်ခိၣ်, ပတကြၢးအီၣ်ဃီဘၣ်, အဝဲနာ်က့ ပတဟးက့ၤတၢ်လ့ပစီ. အဃိန့ၣ် တနံၤညါအံၤ ယမၤလိန့ၢ်ဒီးတၢ်မၤလိ, ယဖိခံဂၤန့ၣ် အဆံးတဂၤအဲၣ်ဒိးအီၣ်, အီၣ်တတဲ အဒိၣ်တဂၤလဲၤအီၣ်ဆူၣ်, အဘျီဟီၣ်လံ လၢန့ၣ်ကဘၣ်တီၢ်လံ. အဃိန့ၣ် နတပာ်လၢပှၤဟီၣ်ကျါ နပာ်လၢတီၢ်ကျါနၤ, အဃိန့ၣ်လီၤပျံၤ, တခါခါဒ်နပာ်လီၤ. အဃိန့ၣ် တၢ်ပှၤအီၣ်တတဲဘၣ်ဒီး နလဲၤအီၣ်ဆူၣ်တၢ်ခိၣ်လီၤဒၣ်, အဝဲဒၣ်ကဲတၢ်လ့ပစီ. အဃိန့ၣ် တနံၤညါဘၣ်ကီသး, တနံၤညါကီသး, လၢနဃ့ၢ်တၢ်ခဲအံၤန့ၣ် အဲၣ်ဒိးအိၣ်ထံကီသး, အဲၣ်ဒိးအိၣ်ဘှံးကီနသး, တနံၤညါအံၤတၢ်ဃ့ၢ်တတြီတတုၤဒံးဘၣ်. အဃိန့ၣ် ဒ်သိးပဝဲသ့ၣ်တဖၣ် ပကတုၤလၢပဖီတၢၣ်အဂီၢ်န့ၣ်ဘၣ်မလဲၣ်, ပဘၣ်ဃ့ၢ်တၢ်လၢတၢ်ဃ့ၢ်ပူၤပလီၢ်နသး, လၢတၢ်မလဲၣ်, နသုတမ့ၢ်ပှၤလၢ အသ့ၣ်ညါလီၤအသးလၢတၢ်မလဲၣ်, ဖဲ 26 န့ၣ်တဲလဲၣ်, ပှၤဃ့ၢ်တၢ်ဒ်တၢ်သးဒ့ဒီး ယဃ့ၢ်ယဘၣ်ကနၣ် ဘၣ်ယၤသၢဃ့ၢ်တခဲလၢာ်ဘၣ်, ဒ်န့ၣ်ဒ်ဃ့ၢ်ဒံး, မ့မ့ၢ်ဒ်န့ၣ်ဃ့ၢ်လၢအစးဒံး, ဝံၤန့ၣ်တဘၣ်ဃ့ၢ်ဒ်သိးနဃ့ၢ်လၢနတီၢ်ကလံၤဒံး, အခီပညီအဘျုးတအိၣ်ဘၣ်အဖှိၣ်တအိၣ်ဘၣ် တၢ်တခါယအိၣ်လၢအယူထးအဃိယဃ့ၢ် တမ့ၢ်ဒ်န့ၣ်, အဒိၣ်ကတၢၢ်တခါ ဖဲ 27 တဲမလဲၣ်, နမ့ၢ်ပှၤလၢဟ့ၣ်သဆၣ်ထီၣ်ပှၤအခံ ဘၣ်ဆၣ်နဲနၤဘၣ်တဂ့ၤဘၣ်. အက့ယစံၣ်တဲၤတဲလီၤသု ပျံၤတၢ်တဂ့ၤ, မၤယိာ်တၢ်တဂ့ၤ, အိၣ်လၢကစၢ်ယွၤအပူၤ, ကစၢ်ယွၤအိၣ်ဒီးစီၤယိၤၡူ, ကစၢ်ယွၤအိၣ်ဒီးစီၤမိၤၡ့, ကစၢ်ယွၤအိၣ်ဒီးယၤလီၤ. ပှၤမ့ၢ်တဲဝဲဒၣ် သရၣ်အံၤလဲၤလၢက့ၤမၤစ့သုးဖိ ယလဲၤမံတဘူၣ်န့ၣ်တၢ်မလဲၣ် အိၣ်ဒၣ်ယစံၣ်တဲၤတဲလီၤတၢ် အိၣ်သရၣ်ဂၤအိၣ်လီၤစံၣ်တဲၤတဲ အကစၢ်လဲၤမၤတဘူၣ်, နစံၣ်တဲၤတဲလီၤတၢ်ဝံၤဒီးတဘၣ်မ့ၢ် ပှၤတဂၤအိၣ်ဒၣ်စံၣ်တဲၤလၢအကစၢ်အတၢ်မူထွဲ, တပာ်ဝဲ အအံၤပလီၢ်သုသးလၢ သုတမ့ၢ်ပှၤထဲတၢ်မနုၤလဲၣ်, သုတကဲပှၤလၢအဘၣ်တၢ်ညိကွံာ်အီၤတဂ့ၤ. နတဲဒ်နတဲမၤဂ့ၤကတၢၢ် ကျဲးစၢးဂ့ၤကတၢၢ်နီၤ, ကကဲလီၤ ငါပြောသလိုလုပ် ငါလုပ်သလို မလုပ်နဲ့. အဃိန့ၣ် တနံၤအံၤ နကနီၢ်ကစၢ်နဘၣ်ဟ့ၣ်ဂံၢ်ဟ့ၣ်ဘါတဂၤ နနီၢ်ကစၢ်နဘၣ်ကဲထီၣ်ဒိထီၣ်ထီတၢ်ကွၢ်လိ တနံၤအံၤတမ့ၢ်အီၤ သရၣ်တဂၤတဲတဲဘၣ်လၢအကစၢ်ဘၣ်ဘၣ်တဝံၤ, စရီ တနံၤအံၤ ပာ်သူၣ်ပာ်သး လၢတၢ်ဂ့ၢ်တခါအံၤ အဃိတုၤကစၢ်ယွၤကလုၢ်ကထါန့ၣ် မ့ၢ်ကခံကနၤဒီးဆၢဒိၣ် 18 စီၤပၤအၤဃး, ဒီးပကထံၣ်ဘၣ်ဒၣ် ယူဒၤစီၤပၤအိၣ်သ့ၣ်တဖၣ်ပာ်လီၤသးကလဲၤဒုးတၢ်လီၤ. ဖဲန့ၣ်စီၤပၤအၤဃးဒုးအိၣ်ဒီးအယွၤဝံ အိၣ်ဒီးအဝံအါမးလီၤ. ဘၣ်ဆၣ်ဖဲန့ၣ်န့ၣ် ပကထံၣ်ဘၣ်လၢတၢ်မၤအသးဖဲန့ၣ် ခံကွဲးနီၣ်တၢ်ဆၢဖးဒိၣ် 18 န့ၣ် ပမၤလိပူၤ ပထံၣ်ဘၣ်လၢတၢ်မနုၤမၤအသးလဲၣ်န့ၣ် ဖဲန့ၣ်စီၤပၤယဟိၤၡဖးန့ၣ် အီၣ်ဒၣ်တဲဝဲဒၣ်တမ့ၢ်ဘၣ်, ပကလဲၤဒုးတၢ်ဒုးမ့ၢ်လံ, နဝံတကျါအိၣ်ဂၤ 40 ကတိၤတၢ်လီၤထဲဘၣ်မနုၤလဲၣ်, လဲၤထီၣ် ကစၢ်ယွၤကဟ့ၣ်သုတၢ်မၤနၢၤလီၤ. ကစၢ်ကလုၢ်ကထါဒ်ထဲဒ်တမ့ၢ်အီၤပျၢ်လဲၣ်, တခါခါဒ်တၢ်သိၣ်တၢ်သီကအိၣ်အသၢ, အခါအိၣ်လီၤထဲအဆံးပျ့ၤဒ်တမ့ၢ်အီၤပျၢ်လဲၣ်. ဖဲန့ၣ်တဲလၢနထံနကီၢ်ပူၤဝံဒိၣ်လၢနီတဂၤဧၢ, ဖဲန့ၣ်စီၤပၤအၤဃးန့ၣ် ပမ့ၢ်ကွၢ်ဒၣ်ဖဲခံကွဲးနီၣ်တၢ် 18 န့ၣ် အိၣ်မီတဂၤန့ၣ် အဝဲဒၣ်တကတိၤတၢ်ဘၣ်ယသးဘၣ်ဟဲ ကစၢ်ယွၤအဝံကကတိၤတၢ်ဘၣ်နသး, ကကတိၤတၢ်ဘၣ်ကစၢ်ယွၤသး. တနံၤအံၤ ပဝဲသ့ၣ်တဖၣ် ပဟဲလၢကစၢ်ယွၤအဂီၢ်ထံး ပအဲၣ်ဒိးကနၣ်ထဲတၢ်ဘၣ်ပသးဒ်တမ့ၢ်ဘၣ်, ကနၣ်န့ၢ်တၢ်ဘၣ်ကစၢ်ယွၤအသး. ဖဲန့ၣ်ပကထံၣ်ဘၣ် စီၤမံကၤ, စီၤမံကၤယၤန့ၣ် အဝဲဒၣ်ပှၤဟဲကိးထီၣ်လၢတၢ်မနုၤလဲၣ်, ပှၤပာ်လၢထံပူၤန့ၣ်, အဝဲကတိၤတၢ်မ့ၢ်တၢ်တီအဃိတအိၣ်ဘၣ်မုာ်မုာ်ခုၣ်, မ့ၢ်ပှၤကတိၤလီတၢ်ကျါဒ်အိၣ်ဘၣ်မုာ်မုာ်ခုၣ်ခုၣ်န့ၣ်. ဖဲန့ၣ်ပှၤဟဲကိးထီၣ်ပှၤတဲအီၤစံး လဲၤတဲဒ်သိးပတဲန့ၣ် အန့ၣ်နတၢ်သဲသး. ပမ့ၢ်ကွၢ်ဖဲ 12, 13 န့ၣ်တဲန့ၣ်, ကစၢ်ယွၤကတိၤတၢ်ဒီး ယကတဲတၢ်ဒ်ကစၢ်ယွၤတဲလီၤ. ယမ့ၢ်ဘၣ်ဖှီၣ်ဘၣ်ယာ်လၢယတဲတၢ်မ့ၢ်တၢ်တီအဃိဘၣ်မနုၤလဲၣ်, ယကဖှီၣ်မစါ အဂ့ၢ်ဒ်လဲၣ်, ကစၢ်ယွၤအကလုၢ်ဒုး ယတလဲၤတလီဒီး တၢ်တတီတလိၤဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကနၣ်ကစၢ်အကလုၢ်ကထါ, ဒီးပမ့ၢ်တဲလၢအဖုၣ်န့ၣ် ဒ်ဝဲတဲဝဲဒၣ်အသိးလီၤ စီၤပၤအၤဃးန့ၣ် လၢတၢ်ဒုးပူၤသံ, ပှၤအဝံအဂၤတအကလုၢ်တဘၣ်နီတဂၤ ဘၣ်လီၤအဝဲတဂၤလီၤ. ဘၣ်သ့ၣ်သ့ၣ် ပှၤအါပ့ၤထးခးနၤမ့ၢ်တအိၣ်နီတဂၤန့ၣ်က့ကိးတဂ့ၤ. တနံၤအံၤကစၢ်ယွၤအိၣ်ဝဲဒၣ်ဒီတဂၤ လၢအဆၢထၢၣ်လၢအနိၣ်တခီန့ၣ်လီၤ. တၢ်ဂ့ၢ်လီၤခံတထံၣ် ပဖးကွၢ်ယၡါယၤအဆၢဒိၣ် 6 ဆၢဖိ 8 တဲဝဲဒၣ်ဒ်လဲၣ်. တၢ်တခါအံၤပရူးကျဲးစၢးကရၢမီထိၣ်မဲာ်ညါန့ၣ်, ယၡါယၤအဆၢဒိၣ် 6 ဆၢဖိ 8 န့ၣ်တဲလဲၣ်. ယၡါယၤအဆၢဒိၣ် 6 ဆၢဖိ 8 န့ၣ် ကီၢ်စီထံလံာ်ကျဲးစၢးကရၢမီထိၣ်တဲလဲၣ်. ဒီးယနၢ်ဟူ ယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်. ကစၢ်ယွၤမၢအဝဲ မၢအဝဲ, ဝဲပစုန့ၣ်ယၤန့ၣ်ယၤမတၤလဲၣ်. ဟဲမနၤကအုၣ်သးလဲၣ်, အန့ၣ်န့ၣ် အန့ၣ်န့ၣ် အါတက့ၢ်ပစုအန့ၣ်လဲၤညိၣ်လၢပှၤဂၤ, တမ့ၢ်အံၤနီတဘျီ ယၤယၤတအိၣ် ဘၣ်ဆၣ်ဝံယၡါယၤတဲလဲၣ်. ဒီးယစံး, ကွၢ်ကွၢ်ယၤလီၤ. မၢမတၤလဲၣ်, မၢလီၤယၤတက့ၢ်. တနံၤညါအံၤ တၢ်ဂ့ၢ်နွံဃုထံၣ်တထံၣ် လၢတအိၣ်တသ့ဘၣ်န့ၣ်မ့ၢ်ဒၣ်, မၤကစၢ်ယွၤအတၢ်မၤ, တဘၣ်မၤလၢနတၢ်ဘျုးတၢ်ဖှိၣ်အဂီၢ်တဂ့ၤ. Serve God, not self. မၤကစၢ်ယွၤအတၢ်မၤ. တနံၤညါအံၤ ကစၢ်ယွၤပာ်မူပှၤလၢပကမၤတၢ်မၤလီၤ. အဃိန့ၣ် တနံၤညါအံၤ ကစၢ်ယွၤဧၢ, လၢနဂီၢ်ဘၣ်မၤတၢ်မနုၤလဲၣ်, မၢလီၤယၤလၢယမၤသ့. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်အဃိထီဘိယတဲလီၤ, ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးအဃိန့ၣ် ခဲအံၤနောက်ပိုင်းဒ်ပဆိကမိၣ်က့ၤ ဒီးယလဲၤထီၣ်လံာ်စီဆှံယိခါဒီးယကွၢ်ကွၢ် မ့ၢ်ဒုးမ့ၢ်စ့ၢ်ကီးလီၤ. တၢ်လၢပှၤဖိလၢပှၤစှၤလၢလံာ်စီဆှံကၠိန့ၣ် ယတထံၣ်ဝံဆီၣ်ဘၣ်သးကိၢ်သူနီတဂၤ လေးဘာသာလည်း တထံၣ်အီၤ, သုံးဘာသာလည်း တထံၣ်အီၤ, နှစ်ဘာသာလည်း တထံၣ်, တဘာသာဒုးအိၣ်မး ယတံၤသကိး သူငယ်ချင်းစုပွဲ အဝဲဒ်တဘာသာ ထီၣ်လံာ်စီဆှံ အိၣ်ဒီးအဝဲတဂၤ, ပှၤအဂၤတလးန့ၣ် အိၣ်လီၤထဲတၢ်မနုၤလဲၣ်, အလီၤတဲာ်အတီၤ 10 ဘိးဘိး, ဘိးဘိး လီၤတဲာ်တဘျီဝံၤတဘျီ ဖိခွါဧၢ, နၤဒုးကစၢ်ယွၤဃုထၢနၤလၢအသၢ လဲၤလံာ်စီဆှံကၠိဒီးဟ့ၣ်မီၢ်လၢအဖျိယဲၢ်ဘာသာ ခြောက်ဘာသာလၢဟ့ၣ်မီၢ် တဟ့ၣ်ဘၣ်, ဟ့ၣ်တၢ်လီၤကစၢ်ယွၤလၢတၢ်မနုၤလဲၣ် အဂ့ၤကတၢၢ်ဧါ, ဟ့ၣ်လၢအညၣ်ကတၢၢ်ဘျီဒၣ်, ပှၤဟီသရၣ်တလးဒၣ် အစတဲတဲကထီၣ်လၢဧါ, နာ်က့ဘၣ်စံးဘျုး, လၢကစၢ်ယွၤန့ၣ် ပမ့ၢ်တမ့ၢ်တၢ်နီတမံၤနာ်က့, အဝဲဒၣ်ဒုးမၤပှၤတၢ်မၤ မ့ၢ်လၢပှၤအဖျဲၣ်ကျါဒုး စိတ်ချ ယဲတပာ်, နာ်က့ပှၤတနီၤဒုးကပာ် ယဲဒုးတပာ်, အဃိန့ၣ် တနံၤအံၤပဝဲသ့ၣ်တဖၣ် လၢပမၤကစၢ်ယွၤအတၢ်မၤ ပမ့မ့ၢ်ပှၤလၢအတထီၣ်ဘးဘၣ်ဆၣ် တုၤပဖိသ့ၣ်တဖၣ်ဒ်န့ၣ် ဖျဲးဖျဲးတဂၤလဲၣ်. ပကဘၣ်ဟ့ၣ်အီၤလၢကစၢ်ယွၤ အန့ၣ်မးတၢ်သးခုကစီၣ်ကဒိၣ်ထီၣ်လဲၤထီၣ်န့ၣ်, အကဲဒၣ်အိၣ်လီၤထဲ နီၢ်မကီကၠီပူၤတဂီၢ်ဘျီဘၣ်မလဲၣ်. ပဝဲသ့ၣ်တဖၣ် တၢ်သးခုကစီၣ်လၢဒိၣ်ထီၣ်တလးတဒိၣ်သုး အဃိန့ၣ် တနံၤအံၤသရၣ်ဒိၣ်ဖိလံၤခး ကွဲပှၤကမၤသ့အီၤတဲ ထိၣ်လီၤကစၢ်ယွၤတဘီလီၤ. မ့မ့ၢ်တဲလၢယညိကွံာ်ခရံာ်တဘီလံ, no, တၢ်တခါအံၤတဘၣ်တဲလၢပၢ်, အဂ့ၢ်ဒ်လဲၣ်, ကစၢ်လၢယမၤတၢ်မၤတၢ်န့ၣ် တမၤမဲာ်ဆှးနီတဘျီအဃိန့ၣ် ယသးအိၣ်လၢအနံၣ် 80 လံ, အဃိယမ့ၢ်ဘၣ်သံလၢအဂီၢ် ယကသံမး မ့ၢ်အဝဲအဂီၢ်ဒံးဘၣ်မလဲၣ်. ယတညိကွံာ်တၢ်နီတဘျီအဃိန့ၣ် တယဲၢ်ပဝဲသ့ၣ်တဖၣ် ကစၢ်ယွၤပာ်မူပှၤ မ့ၢ်ပမၤလံဧါ, လၢကစၢ်ယွၤအတၢ်မၤ, တၢ်လၢပမၤကစၢ်တၢ်မၤန့ၣ် ပမၤသ့သနၢၣ်ကီသနၢၣ်မိၢ်တဂၤ, အဝဲဒၣ်ထံၣ်သရၣ်ဖးဒိၣ် Billy Graham လီၤတဲ, သရၣ်ဧၢ တုၤခဲအံၤ ယတမၤဘၣ်ဒံးကစၢ်တၢ်မၤနီတခါဒံး, ယသးအိၣ်လၢ 70 ဘျဲၣ်လံ. ဖဲန့ၣ်သရၣ် Billy Graham တဲ နဖိတအိၣ်, အိၣ်, အဒိၣ်ကတၢၢ် ကဲတၢ်အိၣ်ဖှိၣ်သရၣ်လၢဘၣ်ခီတဝံၣ်, အန့ၣ်တဂၤ, အန့ၣ်တဂၤသူၣ်တၢ်လံာ်စီဆှံကၠိ, အန့ၣ်တဂၤ, အန့ၣ်တဂၤကဲဒၣ် evangelist, အံၤ နမၤတၢ်သးခုကစီၣ်ဒီး, နဖိသၢဂၤလၢာ်မၤတၢ်သးခုကစီၣ်သၢဂၤလၢာ်ဒီး နဒုးဒိၣ်ထီၣ်, နဖိအဃိန့ၣ် နမၤတၢ်သးခုကစီၣ်အဃိ တနံၤအံၤပဝဲသ့ၣ်တဖၣ်မၤတၢ်သးခုကစီၣ်, န့ၣ်မ့ၢ်တၢ်တခါလၢတအိၣ်တသ့ လၢပဘၣ်မၤလီၤ. အအံၤမ့ၢ်တၢ်တခါလၢ တအိၣ်တသ့ဘၣ် လၢပဘၣ်မၤလီၤ. အဃိတနံၤအံၤပဝဲသ့ၣ်တဖၣ် တၢ်လီၢ်လၢကစၢ်ပာ်လီၤပှၤဒ်သနၢၣ်တဒ်သိးဘၣ်, အက့နတဲဝဲလဲၤဖီတၢ်အဆံးတပျ့ၤဘၣ် နဒုးမၤယၤထးန့ၣ် မူခိၣ်မူချၢလီၤ. စီၤကစၢ်ပာ်လီၤန့ၢ်ပှၤတၢ်မနုၤလဲၣ်, ပှၤလၢတၢ်လၢ်တဒ်သိးသ့ၣ်တဖၣ်လၢပကမၤသကိးတၢ်ဒ်သိးသိးအဃိ တနံၤအံၤတဲခရံာ်တၢ်အိၣ်ဖှိၣ်လၢအမၤသကိးတၢ်န့ၣ် ခရံာ်တၢ်အိၣ်ဖှိၣ်ဒိၣ်ထီၣ်ရူးရူးလီၤ. မ့ၢ်လၢတၢ်အဲၣ်တၢ်ကွံပအိၣ်ဒိၣ်ထီၣ်, မ့ၢ်လၢတၢ်မၤသကိးတၢ်လၢသူၣ်ဒီဖျၢၣ်သးဒီဖျၢၣ်လီၤန့ၣ် တၢ်အိၣ်ဖှိၣ်လီၤဂာ်မူခိၣ်ဘီမုၢ်လီၤ. အဃိတနံၤအံၤခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်တၢ်မၤသကိးတၢ်, တၢ်လၢပ purpose န့ၣ်မ့ၢ်ဒၣ်ကစၢ်ခရံာ်မ့ၢ်ခိၣ်လီၤ. အဃိန့ၣ် မၤသကိးလၢတၢ်အဲၣ်တၢ်ကွံ, တၢ်ဂံၢ်စၢ်ဘါစၢ်မ့ၢ် အဝဲတၢ်ဂံၢ်စၢ်ဘါစၢ် ပမၤသကိး, အဃိမၤသထူစၢ်တဲဒၣ်ဒ်လဲၣ်, တုၤနထံၣ်ပှၤတဂၤတၢ်ဂံၢ်စၢ်ဘါစၢ်ဘျီန့ၣ် နကထံၣ်အီၤလၢနကအဲၣ်အီၤကွဲးကီထီၣ်လံ. အဃိတနံၤအံၤ မ်ပကကွၢ်တၢ်လၢအဂ့ၤတကပၤ, ပကကွၢ်လၢအဂ့ၤတကပၤဒီးမၤသကိးကစၢ်တၢ်မၤ လၢတၢ်လၢပမၤအီၤသ့ကိးဂၤဒဲး အကတၢၢ်တဘီလီၤ. အကတၢၢ်တဘီလီၤ. အကတၢၢ်တဘီန့ၣ် ပကွၢ်ဖဲဃဘးကူာ်အဆၢဖးဒိၣ် 3 အဆၢဖိ 17, 18, ဃဘးကူာ်အဆၢဖးဒိၣ် 3 အဆၢဖိ 17, 18 န့ၣ် လံာ်စီဆှံတတီၤအံၤသိၣ်လိပှၤဒ်လဲၣ်. ဝံဃဘးကူာ် 3 အဆၢဖိ 10, ပဖးဘူးတၢ်ဒီး စှၤလီၤလံာ်စီဆှံတလါအံၤ တမ့ၢ်တၢ်အစ့တဝါနီတခါ အိၣ်ဒၣ်ထဲပမၤသ့ၣ်နီၣ်ထီၣ်က့ၤပသးလီၤ. ကဲ 17, 18 န့ၣ်တဲဒၣ်ဒ်လဲၣ်. ချၢၣ်ဒၢမ့ၢ်တဆှိးဘၣ်ဆၣ်, တၤသၣ်မ့ၢ်တအိၣ်လၢစပံးမုၢ်အလိၤဘၣ်ဆၣ်, သ့စါယံာ်အသးမ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်လၢကရၢၢ်ပူၤဘၣ်ဆၣ်, ဒီးဂီၤဖံး ဂီၤမုၢ်ဂီၤဖံး မ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး နစဲးဖး တၢ်မနုၤမးမ့ၢ်ဒိၣ်နာ်ကစၢ် ယဘါနၤလီၤ. မ့တမ့ၢ်ယဘါစၢ်ဖိကီၢ်ဖိန့ၣ် ယဘါသ့ၣ်သူဝဲသးမ့တမ့ၢ်. စီၤပဝဲသ့ၣ်တဖၣ်န့ၣ် ဖျါလၢတၢ်မနုၤလဲၣ် တၢ်သ့ၣ်တဖၣ်အံၤ တၢ်ဆိၣ်ဂ့ၤဆိၣ်ဝါအချံအသၣ်သ့ၣ်တဖၣ် မ့ၢ်ဒိၣ်မၤသးလၢပတအဲၣ်ဒိးဘါကစၢ်ယွၤလၢ အကတၢၢ်တခါန့ၣ်မ့ၢ်ဒၣ် worship God လီၤ. ဘူၣ်ဘါယွၤ လၢတမ့ၢ်တၢ်မၤမုာ်လိာ်သးဘၣ်. တၢ်လၢပှၤကညီနီၢ်စိတၢ်ဘူၣ်တၢ်ဘါန့ၣ်မ့ၢ်တၢ်မၤမုာ်တခါ. ပသးတဂၢၢ်အဃိဘၣ်မနုၤ ပရူးလံာ်စီဆှံတမ့ၢ်ဘၣ်နၤ. ပသးတဂၢၢ်အဃိ မၤမုာ်ယသးလၢတၢ်တမ့ၢ်တၢ်လၢတၢ်ဘါယွၤန့ၣ် worship God not comfort တမ့ၢ်တၢ်မၤမုာ်လိာ်သးဘၣ်. တၢ်လၢတၢ်ဘါယွၤန့ၣ်မ့ၢ်တၢ်မနုၤမး မ့ၢ်ဒိၣ်နၤကစၢ်ယွၤအိၣ် လၢပဘါအီၤသ့အဃိန့ၣ် တယဲဖံတၢ်မနုၤမးဒိၣ်လၢနီတခါန့ၣ် တၢ်လၢအဝဲထံၣ်ဝဲဒၣ်လၢ ကဂံၢ်ထီၣ်က့ၤဝဲဒၣ်လၢ တၢ်ဆိၣ်ဂ့ၤဆိၣ်ဝါတအိၣ်နီတခါဘၣ်ဆၣ် ယသူၣ်ကပိာ် ယသးကဝး လၢယွၤအပူၤ, ယကသူၣ်ဖှံသးညီ လၢတၢ်အုၣ်က့ၤခီၣ်က့ၤယၤအပူၤလီၤ. အကစၢ်အပူၤလီၤ. အဃိတနံၤအံၤ တၢ်လၢတအိၣ်တသ့န့ၣ်မ့ၢ်ဒၣ် တၢ်ဘူၣ်ထီၣ်ဘါထီၣ်ယွၤလၢသူၣ်ကံၢ်သးလဲလၢမ့ၢ်တၢ်သ့ၣ်ညါဆၢက့ၤကစၢ်အဘျုးလီၤ. အဃိတနံၤအံၤပဝဲသ့ၣ်တဖၣ်ဘၣ်စံးဘျုးခရံာ် ကစၢ်ယွၤလၢဆှၢလီၤန့ၢ်ပှၤခရံာ် လၢအဝဲဟဲကတဲာ်ကတီၤန့ၢ်ပှၤတၢ်မနုၤလဲၣ် ကျဲ. အဃိန့ၣ် ယိၤဟၣ်အဆၢဒိၣ် 14 အဆၢဖိ 6 တဲလဲၣ်, ယ့ၣ်ၡူးစံးယဲဒၣ်အံၤ ယမ့ၢ်ကျဲ, ဘၣ်လံ ထဲန့ၣ်တဘီဘၣ်လံ. ပမ့ၢ်သ့ၣ်ညါကစၢ်ခရံာ်မ့ၢ်ကျဲအဃိန့ၣ် တနံၤအံၤတၢ်လီၢ်တနီၤနီၤကျဲတအိၣ်လၢၤဘၣ်. ဖးကွၢ်ဖဲယိၤဘးအဆၢဒိၣ် 28, ဖးကွၢ်ဖဲန့ၣ်တဲလဲၣ် ယိၤဘးအဆၢဖးဒိၣ် 28, ဖဲန့ၣ် ပကထံၣ်ဝဲဒၣ်ကစၢ်အတၢ်အၢၣ်လီၤအိၣ်ဝဲဒၣ်တခါ အဆၢဖိ 7 န့ၣ်တဲလဲၣ်, အကျဲတဘိ ထိၣ်လံၣ်ဧိၤ, တသ့ၣ်ညါနီတဘ့ၣ်ဘၣ်, ဒီးလံၣ်ဧိၤတြၤဧိၤ, အမဲာ်တထံၣ်ဘၣ်ဘၣ်, ခ့ယုၢ်တယီၢ်ဘၣ်အီၤဘၣ်, ဒီးခ့ယုၢ်ဃာ်တလဲၤဘၣ်ဘၣ်. ကျဲဝဲဒၣ်တဘိ, မတၤမးတထံၣ်ဒံး, မတၤမးတယီၢ်ဘၣ်ဒံး, အန့ၣ်မ့ၢ်ကစၢ်ယွၤအကျဲလၢအကတဲာ်ကတီၤပာ်နဂီၢ်လီၤ. အဃိသတးမ့ၢ် Joyce Meyer အဝဲဒၣ်တၢ်ကတိၤဖိတခါလၢ သရၣ်ယသးဒီးမၤဃာ်န့ၢ်အလံာ်ဖိကဲ, never say no way. ပှၤခရံာ်ဖိအဂီၢ်ကျဲတအိၣ်ဘၣ်တအိၣ်ဘၣ်. အဂ့ၢ်ဒ်လဲၣ် ပစူၢ်က့ၤနာ်က့ၤခရံာ် လၢအမ့ၢ်ကျဲလီၤ. အဃိတနံၤအံၤကစၢ်ခရံာ်လၢမ့ၢ်ဟဲဒုးနဲၣ်ပှၤကျဲန့ၣ် တမ့ၢ်ထဲဟီၣ်ခိၣ်အံၤကဆှၢပာ်ဘၣ်, အဝဲဒၣ်ကတဲာ်ကတီၤန့ၢ်ပှၤတၢ်သံကွၢ်ဘၣ်ခီစ့ၢ်ကီးကျဲ လၢပထံၣ်ဝဲဒၣ်ဖဲ လံာ်ယိၤဟၣ်အဆၢဖးဒိၣ် 11, ပကဖးကွၢ်, ယိၤဟၣ်အဆၢဖးဒိၣ် 11 အဆၢဖိ 25, 26 တဲဒၣ်ဒ်လဲၣ်. ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤ ဒီးတၢ်မူလီၤ. မဲာ်ညါပှၤပျံၤပှၤကသံ မၤစၢ်ကစၢ်ခရံာ်ဟဲဒ်န့ၣ် ပှၤတၢ်သံကွၢ်ဘၣ်ခီအံၤန့ၣ် ပှၤလၢအစူၢ်က့ၤနာ်က့ၤယၤတသံဘၣ်. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ် တသံဘၣ်ဝဲနီတခီၣ်ဘၣ်. ဘျီသုကွၢ်နၤလဲၣ်, အအံၤ မ့ၢ်နနာ်စ့ၢ်ကီးဧါ. ပကစံးဆၢဒ်လဲၣ်, မ့ၢ်နာ်ဒီးဝံၤလီၤန့ၣ်. စ့ၢ်ဒီး တနံၤညါအံၤ တမ့ၢ်ထဲဟီၣ်ခိၣ်ကျဲဘၣ်, တၢ်လီၤထူလီၤယိာ်ကျဲကတဲာ်ကတီၤန့ၢ်ပှၤအဃိ တမ့ၢ်လၢတၢ်အိၣ်ဒ်အံၤ, တၢ်လၢပှဲၤဒ်အဃိပဘါယွၤဘၣ်, မ့ၢ်လၢအဝဲမ့ၢ်ကစၢ်လၢအပှ့ၤက့ၤပှၤ, ဒီးပသ့ၣ်ညါအတၢ်ဘျုးတၢ်ဖှိၣ်အဃိ, တနံၤညါအံၤ ပမ့ၢ်သံဒၣ်လဲာ်ဘၣ်မလဲၣ်, လၢအဝဲတၢ်ကတဲာ်ကတီၤအိၣ်လၢအိၣ်ပှဲၤလၢပဂီၢ်လံအဃိန့ၣ်, ပဘါယွၤလၢတၢ်ဂ့ၢ်အံၤအဃိန့ၣ် မ့ၢ်တၢ်တခါလၢတအိၣ်တသ့ လၢပဝဲပှၤစူၢ်က့ၤနာ်က့ၤတၢ်လီၤန့ၣ် မ့ၢ်တၢ်ညါအံၤ တၢ်ကတိၤကစၢ်ကနွံထံ လၢတအိၣ်တသ့ဘၣ်ဒီးပှၤစူၢ်က့ၤနာ်က့ၤတၢ်လီၤ. အဃိသတးယဲအံၤပ့ၢ်တ့ၢ်လံၤလံ ဘၣ်ဆၣ် ပဝဲပဘၣ်စးထီၣ်မူပသ့ၣ်နီၣ်ပှဲၤထံၣ်လဲၣ်, တဘၣ်အိးထီၣ်လၢသုလံာ်လၢၤမး, ပသ့ၣ်နီၣ်ပှဲၤထံၣ်လဲၣ်. တဘၣ်တဲပျးယၤ အရေးကြီးတာ သုမ့ၢ်သ့ၣ်ညါတၢ်သုတၢ်န့ၣ်ဝံၤ, တၢ်ဘျုးဒိၣ်မး ပဟ့ၣ်လီၤက့ၤတၢ်ဆၢကတီၢ်လၢပှၤဖးနီၣ်စ့ၢ်နီၤစုပူၤန့ၣ်လီၤ.